ကဲ ကဲနီၢ်ဂီၤ နံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒ်နၤဒဲးနီၤ. တၢ်တနံၤယဲဒုး KL Karen Ghost Story ဒုးဟဲဖျိးထီၣ်ကဒီးလံနီၤ. ကဲဝဲဒၣ်ဖဲမဟါက ယတတဲန့ၢ်ဝဲဒၣ်သုတၢ်လၢပျၢၤဘၣ်န့ၣ်နီၤ. တၢ်ဘၣ်သမုၢ်အီၣ်ကီၢ်ယုၢ်ဆါပှၢ်မးတပံၢ်လၢၤဒီး တၢ်ချၢတၢ်ဂၢၢ်ဘၣ်ယဲန့ၣ် ပှၤတဲဒၣ်ကီၢ်ယုၢ်ဘံၣ်လၢာ်ဒီး နာ်က့ခဲဒုး ကိညၣ်လီၤတစဲးတစဲး နာ်က့ယဆိကမိၣ်ဒီးကလုၢ်ဒုး တဘၣ်ဂီၢ်ဘၣ်ဒွါဒ်သိးလၢအပူၤကွံာ်ဘၣ်. ဘၣ်ဆၣ်နာ်က့ဒ်လဲၣ်ဒ်လဲၣ်ဒုး ကနၣ်စၢ်ဝဲသ့ၣ်နီၤ မ့ၢ်ယကလုၢ်သီၣ် share share မး အဃိန့ၣ်နီၤ. တၢ်တနံၤညါဒုး ကဟဲတဲဒၣ်တၢ်တဲမုာ်နၢ်ဖိလီၤ. ဘၣ်ဃးလၢဖိၣ်ဃဲခိၣ်မီၤတဂၤအတၢ်တဲပူနီၤ. အဃိန့ၣ်ဒုးမ့ၢ် ပှၤကနၣ်မုာ်အတမုာ်ဒုးတသ့ၣ်ညါဘၣ်နီၤ. အဃိန့ၣ်ဒုးကဲ ယတတဲအါတဲကဂၤလၢၤဘၣ်နီၤ. ဒီးယကစးထီၣ်ဝဲဒၣ်လၢယတၢ်တဲပူလီၤနီၤ. တၢ်တဲဝဲဒၣ်လၢညါကၢၤန့ၣ် ကစီၤပၤဝ့ၢ်ဝဲဒၣ်တဝ့ၢ် တၢ်တဲဒၣ် ကစီၤပၤဒုးလၢညါကၢၤဒုးနသ့ၣ်ညါတၢ်လီၤနီၤ. ကစီၤပၤဒုးအိၣ်မး ကစီၤပၤဒီဒူၣ်ဒီထၢလီၤ. လၢန့ၣ်ဒူသဝီတဖျၢၣ်န့ၣ် ကစီၤပၤတဝ့ၢ် လၢန့ၣ်တဖျၢၣ်ဒီးကစီၤပၤတဝ့ၢ်အဃိန့ၣ် ကစီၤပၤန့ၣ်အါမး တၢ်တဲဒၣ်. ဒီးတၢ်တဲကဒီးဒၣ်လၢအကျါန့ၣ် ကစီၤပၤဖးဒိၣ်န့ၣ် အိၣ်ကဒီးဝဲဒၣ်တဝ့ၢ်နီၤ တၢ်တဲဒၣ်. ကစီၤပၤတဂၤန့ၣ်န့ၣ်နီၤ ပမ့ၢ်တဲလၢတၢ်ကတိၤဝဲလၢဒုး ပထံပကီၢ်န့ၣ်နီၤ ပှၤကစီၤပၤန့ၣ်သးအၢမး မ့ၢ်တဲတၢ်ကတိၤလၢန့ၣ် အဝဲမ့ၢ်ပထံပကီၢ်န့ၣ် မ့ၢ်တဲလီၤတၢ်ကလုၢ်ဝဲန့ၣ်န့ၣ် ပှၤဒူဖိသဝီဖိန့ၣ် ဘၣ်မၤလၢပှဲၤဝဲန့ၣ်လီၤ. ဒီးတၢ်တဲဒၣ်ကစီၤပၤန့ၣ်ဒီး အပျဲၢ်အဘီၣ်လၢ ဒ်သိး မၤအီၣ်ခုမၤအီၣ်စံၣ်န့ၣ် အိၣ်ဒီဒူၣ်ယဲနီၤ. ဒီးတၢ်တဲဒၣ်လၢညါကၢၤဒုး ကစီၤပၤဖဲအီၣ်ခုဖဲအီၣ်သ့ၣ်လီၤ မ့ၢ်ဧါတမ့ၢ်ဧါဒုးသ့ၣ်ညါယံၣ်ဘၣ်. အဃိန့ၣ်ဒုး ပှၤတဲဘၣ်ယဲဒီး ယဘၣ်တဲယဲလီၤ. အဃိန့ၣ်ဒုး တၢ်တဲဒၣ်ကစီၤပၤန့ၣ်နီၤ အိၣ်ဒီးအခ့အပှၤဒီဒူၣ်ဒီထၢဘၣ်ဆၣ်နာ်က့န့ၣ်နီၤ ကစီၤပၤတဂၤန့ၣ်နီၤ အဝဲဒၣ်န့ၣ် အခ့အပှၤန့ၣ် အိၣ်ဒီဒူၣ်ဒီထၢဘၣ်ဆၣ်နာ်က့ အခ့အပှၤန့ၣ် အါတက့ၢ်လၢဖံးတၢ်မၤတၢ်လၢစံာ်ပျီပူၤသ့ၣ်ဧါ လၢခုးပူၤသံၣ်ပူၤသ့ၣ်ဧါ ဒ်သိးတၢ်ဖံးတၢ်မၤလၢအဂုၤအဂၤနီၤ. ဘၣ်ဆၣ်န့ၣ် ကစီၤပၤန့ၣ်နီၤ အဝဲအိၣ်ဒီးပှၤနီၤ ကိးမုၢ်ဂီၤကိးမုၢ်ဂီၤ ဘၣ်ဂဲၤဆၢထၢၣ်ယီၢ်ဘုဒီးအမါန့ၣ် ပှၤမၤဝဲတပံၣ်တပီလဲၣ်နီၤ. ဖဲဝံၤဒီးကစီၤပၤန့ၣ် အဝဲဒၣ်ပာ်လီၤသးလၢကဲ အဝဲတၢၣ်ပီၣ်တၢၣ်ပီၣ်လိာ်သးဒီးအမါန့ၣ် တၢ်တဲဒၣ် ကစီၤပၤန့ၣ်တဲဒၣ်အမါန့ၣ်တဲဒၣ် ပှၤမုၢ်ပှၢ် ပကဲလၢကၠီၤလိၣ်ကၠီၤပၤယါ ဘၣ်ဂဲၤဆၢထၢၣ်လၢဂီၤခီဘၣ်ယီၢ်ဘုယဲ ပှၤတမုာ်တယုၢ်လၢၤလဲၣ်. အဃိန့ၣ်ဒုးကဲ မ့မ့ၢ်န့ၣ်အီၤဒုး တၢ်ကဟးဃုဝဲဒၣ်ပှၤမုၢ်ပှၢ်တဂၤခံဂၤ ပှၤကူပှၤကညီတဂၤခံဂၤနီၤ. ဟးဃုပှၤကူပှၤကညီဒ်သိးလၢကဟဲယီၢ်န့ၢ်ဝဲဒၣ်ပှၤဘုန့ၣ်နီၤ. အဃိန့ၣ်မ့ၢ်ဟဲယီၢ်န့ၢ်ဝဲဒၣ်ပှၤဘုဒီးကကူညါ ဖဲအီၤကစီၤပၤအမါန့ၣ်လဲၤလီၤလၢဒူပူၤသဝီပူၤန့ၣ် ပမ့ၢ်တဲဒၣ်ကစီၤပၤအမါန့ၣ်အီၤဒုးသးဂ့ၤတစဲး တဒ်သိးအဝၤဘၣ် မ့မ့ၢ်လၢအဝၤဒုးသးအၢမုၢ်နီၤ. ဒီးကစီၤပၤန့ၣ် အဝဲလဲၤလီၤလၢဒူပူၤသဝီပူၤအမါန့ၣ်မး, အမါန့ၣ်ဟးလဲၤလီၤလၢဒူပူၤသဝီပူၤ ဟးရှၢကွၢ်တၢ်တၢ်န့ၣ်နီၤ. ဟးကွၢ်ကွၢ် အကစီၤပၤအမါဒုးဒွးဒၣ်ပှၢ်နီၤ သးပျဲၢ်ဒုးမ့ၢ်အိၣ်လၢပိာ်မုၣ်န့ၣ် ကကိညါတစဲးနီၤ. မ့ၢ်အိၣ်လၢပိာ်ခွါဒုးပှၢ် ဘၣ်သ့ၣ်ဝဲပိာ်ခွါယါ ယီၢ်ဘုယီၢ်ဟုတမုာ်တြီဘၣ်အဃိန့ၣ် ဘၣ်ဃုဝဲဒၣ်လၢပှၤမုၢ်ပှၢ်တဂၤလၢနီၤ. ဖဲအီၤကစီၤပၤအမါန့ၣ် ဟးရှၢဝဲဒၣ်တၢ်န့ၣ် ဟးရှၢဟးရှၢလဲၤလီၤလၢဒူပူၤသဝီပူၤဒီး ပမ့ၢ်တဲတၢ်ကတိၤဝဲလၢဒီးပှၤဒူဖိသဝီဖိသ့ၣ်တဖၣ်န့ၣ်အီၤဒုး ဒ်သိးလၢကအီၣ်ဘၣ်အီဘၣ်အဂီၢ်ဒီး အဝဲသ့ၣ်န့ၣ်ဘၣ်ဖံးဘၣ်မၤအံၤလီၤနီၤ. ကစီၤပၤအမါန့ၣ် လဲၤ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 လီၤကွၢ်လဲၤလီၤကွၢ် ဘၣ်ဆၣ်နာ်က့ပမ့ၢ်တဲနၤ အဝဲဟးကွၢ်ဟးစးပှၤညီတဂၤဒီး ပှၤညီအိၣ်ဒီးတၢ်ဖံးတၢ်မၤ ဟးစးတဂၤ ပှၤအိၣ်ဒီးတၢ်ဖံးတၢ်မၤ အဃိန့ၣ်ပှၢ်နီၤ မၤတသ့မၤတဘၣ်လၢၤဘၣ်. ဖဲန့ၣ်ဝံၤဒီးကစီၤပၤအမါန့ၣ် အဝဲဟဲက့ၤဒၣ်လီၤတၢ်တဲဒၣ် အဝဲဟဲက့ၤဒၣ်ဝဲတဲပျးဝဲဒၣ်အဝၤသ့သ့ဘၣ်ဘၣ်န့ၣ် တဲဒၣ်ပှၢ်ဖုပှၢ် ဒီးမ့မ့ၢ်လၢအဝၤဒုးပှံၢ်ထီၣ်ဒၣ်ယဲနၤ လၢအကစီၤပၤန့ၣ် မၤသးသးအၢယဲ အဃိန့ၣ် အဝဲပှံၢ်ထီၣ်ဒၣ်လီၤ. ဖဲန့ၣ်ဝံၤအဝဲတဲန့ၢ်ဝဲဒၣ်အမါယဲန့ၣ် ဝံၤဒုးပှံၢ်ထီၣ် အဝဲပှံၢ်ထီၣ် ပှၢ်နၤနပိာ်မုၣ်န့ၣ် နတကျၢၤဘၣ် သးကလဲၤလီၤလၢသးဒံး. ဖဲန့ၣ်ဝံၤဒီးအမါတဲအီၤကဲ ဝဲဟးမၤနၤဂီၢ်ပှၤဒူဖိသဝီဖိတဂ့ၤ, မ့မ့ၢ်အန့ၣ်ဒုးသးကလဲၤလီၤလၢသးဒံး. ဖဲဝံၤဒီးမုၢ်ဆ့ၣ်ထီၣ်တနံၤန့ၣ် သးကလဲၤလၢသးမး. ဖဲအီၤကစီၤပၤအမါန့ၣ် ဟဲက့ၤတဲပျးအဝၤယဲန့ၣ် ဝံၤဒုးပှၢ်အဝၤဒုး သူၣ်တမုာ်သးတမုာ်ဘၣ် ဟါလီၤခီဝံၤဒုး ကစီၤပၤန့ၣ် တၢ်တဲဒၣ်မံတန့ၢ်ဘၣ် တဲဒၣ်ပှၤဒူဖိသဝီဖိစၢၤ လါလံဧါဒ်သိး ဃါဃဲၤယၤဒ်သိးလၢသးမၢအီၤဒၣ်ဒီး တကနၣ်သးကဲလၢကၠီၤလိၣ်ကၠီၤပၤ သးပတီၢ်ထီန့ၣ်အီၤဒုး သးကလဲၤယဲလၢသးန့ၣ် ခဲမုၢ်ဆ့ၣ်. ဖဲအီၤကစီၤပၤန့ၣ် မံန့ၢ်ဘၣ် ဒီနၤန့ၣ် ဆိကမိၣ်ဝဲဒၣ်လီၤ. တၢ်အံၤသးဃုဝဲဒၣ်ပှၤယီၢ်ဟဲယီၢ်န့ၢ်ဝဲဒၣ်သးဘုန့ၣ်ကဘၣ်ဒံးယၤ. ဖဲန့ၣ်ဝံၤကစီၤပၤန့ၣ် ဆိကမိၣ်ဝဲဒၣ်ဃဲ ဃဲ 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 ဝံၤဒီး ဘူးထီၣ်လၢမုၢ်ဘူးကဝါဝံၤ ကစီၤပၤန့ၣ် တၢ်တဲဒၣ် အဝဲသးလဲၤကဒု ကဒု ကဒု ကဒုဝံၤ အဝဲမံဘၣ်ဝဲဒၣ်အသးန့ၣ် တၢ်တဲဒၣ် ကစီၤပၤန့ၣ်မံဘၣ်အသးဝံၤန့ၣ်နီၤ တုၤလၢမုၢ်ဝါထီၣ်ဝံၤဒီး ကစီၤပၤန့ၣ် အခ့အပှၤမၤကိးဂဲၤဆၢထၢၣ်ဝံၤဒီးပှၢ်နီၤ အီၣ်မ့ၤအီထံဝံၤဒီး ကစီၤပၤန့ၣ် ကိးထီၣ်ဒီးအမိၢ်ယံၤမးယၤတဂၤခံဂၤလၢ ပှၤကလဲၤပိာ်အခံန့ၣ်နီၤ. ဖဲဝံၤဒီးကစီၤပၤန့ၣ်စံၣ်လီၤဝဲလဲၤနီၤ. ကစီၤပၤန့ၣ်လဲၤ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  တၢ်တဲဒၣ်ကစီၤပၤပျဲၢ်ဒုး ဖဲမၤကန့ၣ် ကစီၤပၤမုၣ်န့ၣ်တဲပၠးမး နမ့ၢ်လဲၤလီၤစၢၤစီၤပၤန့ၣ် လၢပဟးဆှၣ်တပၤန့ၣ် တလိၣ်လဲၤလၢၤဘၣ်နီၤ, လဲၤလၢပသုတဟးဆှၣ်တကပၤန့ၣ်. ဖဲဝံၤကစီၤပၤန့ၣ်ဒီး အပျဲၢ်အဘီၣ်န့ၣ် အပျဲၢ်လဲၤလီၤဆှၢလၢဒ်သိးလၢဒူသဝီန့ၣ် မၤသးတဘူးလၢဒူသဝီဃၢၤလၢန့ၣ်ပၤ. ဖဲဝံၤကစီၤပၤပျဲၢ်န့ၣ်လဲၤ လဲၤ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 ဝံၤဒီးကစီၤပၤန့ၣ် ကွၢ်ကၠိဝဲဒၣ်လၢမၤသးလၢဒူသဝီချၢလၢ ဒ်သိးလၢတမ့ၢ်လၢဒူပူၤသဝီပူၤဘၣ် မၤသးလၢဒူသဝီချၢန့ၣ် လီၤဂာ်ပှၤဟံၣ်ဆံးဆံးဖိဖဲန့ၣ်ဖျၢၣ်နီၤ. ပှၤဟံၣ်ဆံးဆံးဖိဖျၢၣ်န့ၣ်လီၤ လၢမ့ၣ်အူခုၣ်ထီၣ်မၤယါ ဂီၤခီဒ်သိးပှၤဖီတဲထီၣ်ဝံၤဒီး မ့ၣ်အူလွံၢ်သ့ၣ်တဖၣ်န့ၣ် ခုၣ်ထီၣ်န့ၣ်ဧါ. ဖဲန့ၣ်ဝံၤဒီးကစီၤပၤန့ၣ် အဝဲတဲန့ၢ်ဝဲဒၣ်အပျဲၢ်န့ၣ် ကဲပျဲၢ်သ့ၣ် လဲၤလၢမ့ၣ်အူလွံၢ်ခုၣ်ထီၣ်ဖျၢၣ်န့ၣ်ဒ် မၤသ့ၣ် ပှၤဟံၣ်ပှၤဃီကအိၣ်နၤဂၤ ဒ်သိးပှၤကူပှၤကညီကအိၣ်နၤဂၤ တၢ်ကွၢ်ဒ်လီၤလၢပှၤကညီအိၣ်လီၤ ဒ်သိးလၢဖီတဲအီၤဒၣ် ဖဲန့ၣ်ဒုးကဲလဲၤဆှၢသးလၢန့ၣ်. ဖဲဝံၤဒီးတၢ်တဲဒၣ်နီၤ ကစီၤပၤပျဲၢ်အဘီၣ်သ့ၣ်တဖၣ်န့ၣ် ဒုးလဲၤဃီၤဝဲဒၣ်န့ၣ် ဒ်သိးကစီၤပၤတဲအီၤအသိးန့ၣ်. ဖဲဝံၤဝဲဒၣ်လဲၤဃီၤဝဲဒၣ် အဝဲဒၣ်လဲၤဃီၤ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 ဝဲန့ၣ် ပှၤမ့ၢ်တဲတၢ်ကတိၤလၢာ်န့ၣ်နီၤ အဝဲဒၣ်လဲၤဝဲဒၣ်တုၤဝဲကိးဒၣ် ဝဲဟံၣ်ကစၢ် ဝဲဟံၣ်ကစၢ်အိၣ်ယၤ. ဖဲဝံၤလၢဟံၣ်ပူၤန့ၣ် တၢ်တဲဒၣ်အိၣ်ဝဲဒၣ်ဒီးမုၢ်ဂၤဒီးအံၤနီၤ မုၢ်ဂၤတဂၤန့ၣ် မၤသးအသးနံၣ်န့ၣ် အိၣ်ဒၣ် 40 40 ဘျဲၣ်လၢန့ၣ်လံ. ဖဲန့ၣ်ဝံၤအဝဲဟဲကွၢ်လီၤဒၣ်ဝဲဒီး ထံၣ်ဒၣ်လၢကစီၤလိၣ်စီၤပၤဒီး တၢ်အံၤဒီးသးတမၤကမၣ်တၢ်နီတမံၤဒီး ကစီၤပၤတဂၤဒီး တၢ်ဟဲလၢသးအိၣ်ယၤလဲၣ်. ဖဲဝံၤဒီးတၢ်တဲဝဲဒၣ် မုၢ်ဂၤန့ၣ်ကွၢ်လီၤဝဲ မုၢ်ဂၤန့ၣ်တဲဒၣ် အ့ဒီးကစီၤပၤဒီး တၢ်လိၣ်တၢ်လဲၤအိၣ်မံၤမံၤအီၤ နဟဲမၤလၢသးအိၣ်ဟဲထီၣ်လၢဟံၣ်ပူၤလံ. ဖဲဝံၤကစီၤပၤန့ၣ်လဲၤထီၣ်ဒၣ်လၢဟံၣ်ပူၤဝံၤဒီးပှၢ်နီၤ ဒီးမုၢ်ဂၤန့ၣ်တဲဒၣ်ဒီးကစီၤပၤဧၢ နဟဲမၤလၢသးအိၣ်တဘျီညါ မ့ၢ်သးမၤကမၣ်တၢ် သိၣ်တၢ်သီအိၣ်တမံၤမံၤဧါနီၤ. ဖဲဝံၤကစီၤပၤတဲအီၤ ကဲ သးဟဲလၢနအိၣ်ဒီး တမ့ၢ်တၢ်ကဲဘၣ် အဃိန့ၣ် သးဟဲလၢနအိၣ်န့ၣ်နီၤ လၢသးအိၣ်န့ၣ် သးလိၣ်ဘၣ်ဒၣ်ပှၤညီလၢကယီၢ်န့ၢ်ဝဲဒၣ်သးဘုတဂၤ အဃိန့ၣ်ဒီး နမ့ၢ်လဲၤအိၣ်ဖဲန့ၣ်ဒီး ကဲလီၤမး အဃိန့ၣ် လဲၤယီၢ်န့ၢ်ဝဲဒၣ်သးဘုသးဟု နဆိကမိၣ်ဆိကမးလဲၣ် ဒီးသးကမၢဝဲဒၣ် သးပျဲၢ်သးဘီၣ်သ့ၣ်တဖၣ်န့ၣ် တ့ထီၣ်နၤဒီးဒဲဖိကၠီတဖျၢၣ်. ဖဲန့ၣ်ဝံၤဒီးပှၢ် မုၢ်ဂၤန့ၣ် အဒွးဒၣ်အိၣ်နာ်က့လၢဒူပူၤသဝီပူၤအံၤ အိၣ်ဒၣ်လၢဒူသဝီချၢအံၤ တလီၤတိၢ်လီၤဆီမး မ့ၢ်လဲၤကဲန့ၣ် ကစီၤပၤပျဲၢ်အဘီၣ်ဒီး မ့ၢ်ကကိးညါတစဲးဧါ တသ့ၣ်ညါယံၣ်ဘၣ်အဃိန့ၣ် ကလဲၤဝဲဒၣ်. ဖဲဝံၤဝဲအၢလီၤယီၤဝဲဒၣ်ကစၢ်စီၤပၤန့ၣ် အဝဲအၢလီၤကစၢ်စီၤပၤ ကစၢ်စီၤပၤတဲဒၣ်ကဲ မ့မ့ၢ်အန့ၣ်ဒီး ခဲဂီၤကဒီးလဲၤလၢသးခူသးဝဲၢ်န့ၣ်နီၤ. ဖဲန့ၣ်ဝံၤဒီးကစီၤပၤန့ၣ် အဝဲဟဲက့ၤ ကစီၤပၤန့ၣ် အဝဲဟဲက့ၤဝံၤဒီးပှၢ်နီၤ ဟဲက့ၤနံၤမးဃဲဃဲ ဟဲက့ၤတုၤလၢအနီၢ်ဝံၤဒီး ဟဲက့ၤတုၤလၢအခူအဝ့ၢ်ဝံၤဒီးတဲဒၣ် နထံၣ်ဧါမုၢ်ပှၢ် နသးမၢနမ့ၢ်လဲၤဃုဒၣ်န့ၣ် နလဲၤဃုတၢ်ကျၢၤ တၢ်အံၤကဘၣ်မ့ၢ်လၢသး သးလဲၤထံၣ်န့ၣ် သးမၤတဘၣ်ဟးထီၣ်ပှၤဟံၣ်ခံဖျၢၣ်သၢဖျၢၣ်ဘၣ် သးလဲၤထီၣ်တဖျၢၣ်န့ၣ် သးဃုဘၣ်လီၤ. ဖဲဝံၤမါတဲအီၤ ဒီးမ့မ့ၢ်ယၤန့ၣ်ကန့ၣ် ဖဲဝံၤမါန့ၣ် တတဲအါပိာ်အါတၢ်နီတမံၤယံၣ်ဘၣ် ကစီၤပၤမါန့ၣ် တၢ်တဲဒၣ်ဒၣ်ကစီၤပၤဒီးပတီၢ်ထီနီၤ အဃိန့ၣ်ဒီးတဲထံၣ်ဒီးဝံၤလီၤန့ၣ်. ဖဲဝံၤဒီးကစီၤပၤမါဒီးတဲနီတမံၤ ဒီးတၢ်တဲကဒီးဒၣ်ဟါလီၤခီဝံၤဒီးမံကဒီးဒၣ်တနၤန့ၣ်နီၤ ဒီးပကတဲယၤလၢချ့လီၤ တုၤထီၣ်လၢ မုၢ်ဝါထီၣ်ဝံၤဒီးပှၢ် မ့မ့ၢ်လၢမုၢ်ဂၤန့ၣ်ဒီးကၠီၤထီၣ် တၢ်ဘိၣ်တၢ်စၢၤဝံၤဒီးအဝဲဟဲလံနၤ. အဝဲဟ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 ဲတုၤလၢကစီၤပၤနူခီၣ်ထံးဒီး အဝဲထံၣ်မးယၤကစီၤပၤပျဲၢ်အိၣ်ခိးဒၣ်လၢ ကြဲးခိၣ်ထိးဖဲန့ၣ်ခံဂၤ ဖဲန့ၣ်ဝံၤဒီးကစီၤပၤပျဲၢ်ခဲန့ၣ်စ့ၢ် ကဲနကလဲၤဖဲလဲၣ်မုၢ်ဂၤ. ဖဲန့ၣ်ဝံၤဝဲတဲဒၣ်တမ့ၢ်ဘၣ် သးဟဲလၢကစီၤပၤခူအဝ့ၢ်ဒီး န့ၣ်သးဟဲကၠီၤဒီးသးတၢ်ဘိၣ်တၢ်စၢၤန့ၣ်နီၤ ခီဖျိလၢကစီၤပၤတဂၤဒီးအတၢ်မၢလီၤသးလီၤ. အတၢ်မၢဝဲဒၣ်သးဟဲကဲန့ၢ်ဝဲဒၣ်အပျဲၢ်မး ဒ်သိးလၢအတၢ်လိၣ်ဘၣ်ဒၣ်ပှၤလၢကယီၢ်န့ၢ်ဝဲဒၣ်အဘု ဖဲန့ၣ်ဝံၤမ့ၢ်ယၤ ဖဲန့ၣ်ဝံၤဒီးပှၤက့ၤစးဒၣ်ကစၢ်စီၤပၤ ကစၢ်စီၤပၤတဲဒၣ်မ့ၢ်လီၤ ကဲပျဲနုာ်ဝဲဒၣ်ပှၤတဂၤန့ၣ် ဖဲန့ၣ်ဝံၤပှၤပျဲနုာ်ဝဲဒၣ် ပမ့ၢ်တဲတၢ်ကတိၤလၢပှၤပျဲနုာ်ဝဲဒၣ်မုၢ်ဂၤန့ၣ် ပှၤပျဲနုာ်ဝဲဒၣ်မုၢ်ဂၤန့ၣ်ဝံၤဒီး မုၢ်ဂၤန့ၣ် ဝဲနုာ်ဝဲဒၣ်ဝံၤဒီးစးဖဲန့ၣ်ဝံၤဒီး ကစီၤပၤန့ၣ်မၢဝဲဒၣ်အပျဲၢ်အဘီၣ်တ့ထီၣ်န့ၢ်ဝဲဒၣ်အဒဲဖိကၠီၣ်ဖဲတဘူးဒံးဒီး လၢဒ်သိးလၢပှၤလဲၤယီၢ်ဘုအလီၢ် လၢအဘူးလၢစံာ်ပျီတကပၤန့ၣ် အိၣ်ဒီးပှၤလဲၤယီၢ်ဘုအလီၢ်ဖဲန့ၣ် ဖဲန့ၣ်ဝံၤဒီး တၢ်တဲဝဲဒၣ်အဝဲဒၣ် မုၢ်ဂၤန့ၣ် စးဖဲန့ၣ်ဝံၤဒီးပှၢ်နီၤ မုၢ်မ့ၢ်ဂီၤခီဒီးဘၣ်ဖီၣ်ထီၣ်တၢ်ဖံးတၢ်မၤဘၣ်ယီၢ်ဘုလီၤ. ပှၢ်ကစီၤပၤဒုးဘုဒုးဟုဒုးဒီဒူၣ်ယၤနီၤ ဂဲၤဆၢထၢၣ်တဂီၤဒီးယီၢ်ဘု ခံဂီၤဒီးယီၢ်ဘုလီၤ. ယီၢ်ဘု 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 ယီၢ်ဘုဝံၤဒီး ပှၢ်ကစီၤပၤဒုးကွၢ်ဒၣ်အမုၢ်ဂၤတဂၤဒီး အတၢ်ဖံးတၢ်မၤတၢ်ဆူၣ်ရၤမး ဘၣ်ဆၣ်နာ်က့သးစံးဒီးအတၢ်လီၤဟိတဘ့ၣ်နီၤ မ့မ့ၢ်သးပျဲၢ်သးဘီၣ်လၢအဂၤဒီး တဂၤတဘ့ၣ်တဂၤတဘ့ၣ်ဒီး မၤဝဲဝံၤလၢာ်လံ စံးလၢအဂၤန့ၣ်မး အဃိန့ၣ်ဒီး တၢ်ဆိကမိၣ်ဒီးမုၢ်ဂၤဂၤဒီး သးကဘၣ်မၢဝဲဒၣ်တၢ်မၤအီၣ်စံးတဘ့ၣ်ယၤလၢ ဖဲန့ၣ်ဝံၤဒီး အဝဲလဲၤလၢမုၢ်ဂၤန့ၣ်အိၣ်န့ၣ် ကစီၤပၤန့ၣ် အလဲၤလၢမုၢ်ဂၤန့ၣ်အိၣ်ဘၣ်ဒီး အဝဲတဲတၢ်ကဲနီၤ ပှၢ်တၢ်ဖိဒိၣ်မုၣ် သးကွၢ်လၢနဖံးနမၤတၢ်ဒီးထံဆးလီၤအဃိန့ၣ် သးဆိကမိၣ်ဒီး သးစံးအိၣ်ဒံးတဘ့ၣ်နီၤ နမ့ၢ်မၤဒီးသးဆိကမိၣ်ဒီးနမၤစၢၤနၤလီၤ သးကွၢ်လၢနၤဒီးနဖံးတၢ်မၤတၢ်ဆူၣ်ယဲသးစံးလီၤနီၤ. ပှၢ်မုၢ်ဂၤန့ၣ်ဒီး ကတဲဝဲဒၣ်ဒီးကီကီ ကအၢၣ်လီၤကစီၤပၤဒီးကီကီလီၤ မၤတသ့မၤတဘၣ်ဘၣ် ဒ်သိးကစီၤပၤမၢအီၤအသိးတဲဒၣ် ဒီးတလီၤဆီယဲလၢၤဘၣ် ကစၢ်စီၤပၤ နမ့ၢ်မၢယၤသးမၤအီၣ်ဝဲဒၣ်စံးဒီးသးကမၤအီၣ်ယၤ ဒီးသးကမၤ သးကယီၢ်နၤဘုတခီခီ ဒီးသးကမၤအီၣ်ဒီးစံးတခီခီ သးဆိကမိၣ်သးမၤန့ၢ်လၢ ဖဲဝံၤဒုး ကစၢ်စီၤပၤတဲကဲ မ့မ့ၢ်န့ၣ်ဒုး ဒဲဖိကၠီလၢသးတဲနၤဖျၢၣ် တလိၣ်အိၣ်လၢၤဘၣ်, လဲၤလီၤအိၣ်လၢစံာ်ပူၤန့ၣ် လၢစံာ်ကံၢ်သးန့ၣ် အိၣ်ဝဲဒၣ်ဒီးဒဲဖိကၠီဖဲန့ၣ်ဖျၢၣ်န့ၣ် လဲၤအိၣ်ဖဲဒဲဖိကၠီဖျၢၣ်န့ၣ်ပူၤန့ၣ်. ပှၤဖဲန့ၣ်ဝံၤဒုး မုၢ်ဂၤန့ၣ်ဒုး ဒ်သိးကစီၤပၤမၢလီၤအသိးန့ၣ် အဝဲလဲၤဝဲဒၣ်ယံာ်လီၤတၢ်တဲဒၣ်. မုၢ်ဂၤန့ၣ်လဲၤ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  အိၣ်ဝဲဒၣ်ဖဲဒဲဖိကၠီအပူၤန့ၣ်, မုၢ်ဂၤန့ၣ်အိၣ်ဝဲဒၣ်တနံၤနံၤတသီသီ တနံၤတသီသီနီၤ. ဒီးမ့ၢ်လၢစံာ်ပျီန့ၣ် အိၣ်ဆဲးတဲာ်ယါဖဲန့ၣ် တဘ့ၣ်ခံဘ့ၣ်သၢဘ့ၣ်ယါ, ဒီးဒ်သိးကစီၤပၤပျဲၢ်အဘီၣ်လၢအဂၤသ့ၣ်တဖၣ်န့ၣ် ဖံးတၢ်မၤတၢ်အိၣ်မုာ်. ပှၤဖဲန့ၣ်ဝံၤဒုး ဆၢကတီၢ်ဘၣ်လၢပှၤထဲးဝဲဒၣ်နီၣ်ဧါ, ထဲးဟီၣ်ခိၣ်ဧါ, ယဲဒၣ်မး, ပှၤကွၢ်ဒၣ်ဒီးမုၢ်ဂၤဂၤတဂၤအံၤဒီး တၢ်တထဲးနီၣ်တထဲးဟီၣ်ခိၣ်ယဲလဲၣ်. ဖဲန့ၣ်ဝံၤဒုး ပှၤဒူဖိသဝီဖိဆိကမိၣ်ဒၣ် မုၢ်ဂၤဒုး အတၢ်အိၣ်ခိးဒံးတၢ်ဆၢကတီၢ်ဧါနီၤ. ဖဲဝံၤပှၤဒူဖိသဝီဖိလၢ ကစီၤပၤပျဲၢ်လၢအဂၤသ့ၣ်တဖၣ်န့ၣ် ပှၤတကးကံၣ်ဃ့တၢ်နီတမံၤဘၣ် တၢ်တဲဝဲဒၣ်. ဒီးတဲဒၣ်ဘၣ်တနၤလီၤ, ဘၣ်တနၤန့ၣ် မုၢ်ဂၤတဂၤန့ၣ် အဝဲမံဝဲဒၣ်န့ၣ်, အဝဲမံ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  အဝဲမံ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  တုၤလၢမုၢ်နၤခီဖးဖီမုၢ်တကွၢ်မုၢ်န့ၣ် အဝဲမံမီၢ်ဝဲဒၣ်လၢဒ်သိးတၢ်ပိာ်ခွါအိၣ်တဂၤနၤ တၢ်တဲဒၣ်. တၢ်ပိာ်ခွါန့ၣ် ပှၤဒိၣ်ပိာ်ခွါဘၣ်ဒုၣ်ဘၣ်ဒ့ဂ့ၤမး ဒီးတၢ်ပိာ်ခွါန့ၣ် အတၢ်ဟဲဖျါဘၣ်လၢအဟံၣ်မဲာ်ညါဒီး အဝဲဒၣ်အတၢ်ဟဲထီၣ်ဝဲဒၣ်လၢ ဟဲဖျါဘၣ်လၢဟံၣ်မဲာ်ညါဘၣ်ဒီး ဒ်သိးလၢမုၢ်ဂၤန့ၣ် လၢအတၢ်မံမီၢ်ပှဲၤ အဝဲကိးထီၣ်ဝဲဒၣ်တၢ်ပိာ်ခွါန့ၣ် ဝံၤတၢ်ပိာ်ခွါန့ၣ်လဲၤထီၣ်ဝဲဒၣ်နီၤ. ဖဲဝံၤအဝဲသ့ၣ်တဲသကိးတဲသကိးတၢ်ဘၣ်ဒီး တၢ်ပိာ်ခွါန့ၣ် ဒုးအီၣ်တဘျုးတမီဒီး ဖဲဝံၤမုၢ်ဂၤန့ၣ် တၢ်ပိာ်ခွါန့ၣ် ဒုးအီၣ်တဘျုးတမီဒီး မုၢ်ဂၤန့ၣ် ဟံးဝံၤမုၢ်ဂၤန့ၣ် အီၣ်ဝဲဒၣ်တဘျီဃီအံၤလီၤ တၢ်တဲဒၣ်. မုၢ်ဂၤန့ၣ် အီၣ်ဝဲဒၣ်တဘျုးတမီဝံၤဘၣ်န့ၣ်နီၤ မ့ၢ်တဲဒၣ်ကတိၤလၢၤဘၣ်ဒီး တုၤလၢမုၢ်ဝါထီၣ်ဘၣ်န့ၣ် မုၢ်ဂၤန့ၣ် မံနီၣ်ထီၣ်သး ပှ့ၤ မုၢ်ဂၤန့ၣ် မံနီၣ်ထီၣ်သးဘၣ်ဒီး အံၤ သးတၢ်မံမီၢ်တခါလၢ်လဲၣ်နီၤ. သးမံမီၢ်မးလၢတၢ်ပိာ်ခွါန့ၣ် ဟဲဒုးအီၣ်သးတဘျုးဒီး သးအီၣ်ထီၣ်မးယါဃဲဒီး ပှၤတၢ်အံၤဒုး တၢ်လီၤတိၢ်လီၤဆီလဲၣ်. ဖဲဝံၤမုၢ်ဂၤန့ၣ်အီၤဒုး တပာ်သူၣ်ပာ်သးနီတမံၤဘၣ်. ဖဲဝံၤဒံးအညီနုၢ်အသိးလီၤ မ့ၢ်ဝါထီၣ်ဒီးမုၢ်ဂၤန့ၣ် လဲၤကၠီန့ၢ်ကစီၤပၤအဘု မၤဝဲဒၣ်တနံၤနံၤတသီသီ တနံၤနံၤတသီသီဝံၤဒီးပှၤနီၤ. မုၢ်ဂၤန့ၣ်တဘျီညါဒီး အဝဲတူၢ်ဘၣ်တၢ်ဒီး လီၤတိၢ်လီၤဆီလံနီၤ. အဝဲလီၤဂာ်လၢဒ်သိး သူၣ်ကလဲၤသးကလဲၤ ဖံးတၢ်မၤတၢ်တကဲတကီလၢၤဘၣ်. ဒ်သိးလၢဂံၢ်ဘါသ့ၣ်တဖၣ်န့ၣ် လီၤမုၢ်လီၤစၢ်ဒီး ဟၢဖၢတဖျၢၣ်န့ၣ် ဟဲဒိၣ်ထီၣ် ဟဲဒိၣ်ထီၣ်လီၤ. ဟဲဒိၣ်ထီၣ် ဟဲဒိၣ်ထီၣ် မုၢ်ဂၤတဂၤဒုးတယာ် တၢ်ခိၣ်တၢ်ခံတဘၣ်လၢၤယံၢ်ဘၣ် တၢ်အံၤလၢပူၤကွံာ်ဒီး အဝၤသ့ၣ်တအိၣ်နီတဘျီယံၢ်ဘၣ်. ဒီးပှၤပိာ်ဒံၣ်ပိာ်ခွါတဟဲမံဒီးနီတဘျီယံၢ်ဘၣ် ဒီးသးဟဲဖၢဟဲဒိၣ်ထီၣ်ဒိၣ်ထီၣ်ယဲ သးတယာ်တဘၣ်လဲၣ်. ဖဲန့ၣ်ဝံၤဒီး မ့မ့ၢ်လၢကစီၤပၤပျဲၢ်လၢအဂုၤအဂၤသ့ၣ်တဖၣ်န့ၣ် ပှၤကွၢ်တၢ်လံဒီး ဒီးကလဲၣ် ဆၢကတီၢ်ဘၣ်လၢပှၤကဘၣ်ထဲးဟီၣ်ခိၣ် ပှၤကဘၣ်ထဲးနီၣ်ဒီး မုၢ်ဂၤတဂၤအံၤဒီး တၢ်တထဲးနီၣ်တထဲးဟီၣ်ခိၣ် တၢ်အံၤ ပှၤဒူဖိသဝီဖိထဲးလီၤဝဲဒၣ်အစံာ်န့ၣ် ဝံၤတကပၤလံဒီး မုၢ်ဂၤတဂၤမးတစးအီၣ်နီတစဲးဘၣ်. ဖဲန့ၣ်ဝံၤဒီး ကစီၤပၤပျဲၢ်လၢအကျါတဂၤန့ၣ် အဝဲလဲၤဝဲဒၣ်လၢကစီၤပၤအိၣ်ဝံၤဒီး အဝဲလဲၤတဲဝဲဒၣ်ကစၢ်စီၤပၤန့ၣ် တဲဒၣ် ကစၢ်စီၤပၤဧၢ, ဒီးနမၤနပျဲၢ်မုၣ်တဂၤန့ၣ်ဒီး နမၢဝဲဒၣ်တၢ်ထဲးနီၣ် နဟ့ၣ်လီၤစံာ်တဘ့ၣ်ဒီး သးကွၢ်ခဲတုၤခဲ တၢ်တဖံးတမၤတထဲးနီၣ်ဒံးဘၣ်. မ့ၢ်အတၢ်ဘၣ်ယဲၢ်မတၤလဲၣ်. အီ ကစၢ်စီၤပၤတဲ ပှၤတဂၤန့ၣ် ကန့ၣ်ဃီ ကဲ မ့မ့ၢ်အန့ၣ်ဒုး လဲၤကိးန့ၢ်ဝဲဒၣ်သးထံၣ် တဲအီၤလၢကစၢ်စီၤပၤမၢလီၤနၤန့ၣ်. ဖဲဝံၤဒီး မုၢ်ဂၤန့ၣ်အီၤဒုး အိၣ်လၢဟံၣ်န့ၣ် ဟိထီၣ်တကဲ ဂဲၤထီၣ်တကဲ ဒ်သိးပှၤဒၢထီၣ်သီန့ၣ် ဟိတကဲ ဖံးတၢ်မၤတၢ်တကဲနီတမံၤလၢၤဘၣ် ခိၣ်မူနၢ်မူ သူၣ်ကလ့သးကလ့. ဖဲဝံၤဒီး အဝဲဒၣ်အိၣ်ဝဲဒၣ်လၢလီၢ်မံန့ၣ် ဖဲန့ၣ်ဝံၤ ကစၢ်စီၤပၤပျဲၢ်န့ၣ် လဲၤတုၤဝဲဒၣ်လၢစံာ်ပျီခံတၢ်ဝံၤ လဲၤတုၤဝဲဒၣ်လၢမုၢ်ဂၤန့ၣ် အဒဲခီၣ်ထံးမး ကိးဒၣ်ဝဲမုၢ်ဂၤ. ဖဲမုၢ်ဂၤကိးဆၢ ဒီးမ့ၢ်မတၤတဂၤကဒီးလဲၣ် လၢဖံးတကဲမၤတကဲဝဲဒၣ်အံၤ တၢ်ကၢၣ်ဂၢၤထီၣ်လဲၣ်. ဖဲန့ၣ်ဝံၤဒီး ကစၢ်စီၤပၤပျဲၢ်န့ၣ် တဲဒၣ်တမ့ၢ်ဘၣ် ပဟဲကိးနၤန့ၣ် ခီဖျိလၢကစၢ်စီၤပၤဒုးမၢလၢနလဲၤလၢအအိၣ်ခဲတဘျီဃီလီၤ. နဂဲၤထီၣ်မုၢ်ဂၤတမုၢ်ဂၤသ့ၣ်န့ၣ် နကဘၣ်ဂဲၤဆၢထၢၣ်လီၤ. ပှၤဖဲန့ၣ်ဝံၤမုၢ်ဂၤန့ၣ်သ့ၣ်န့ၣ် ပှၤမၤတသ့မၤတဘၣ်ဘၣ်ဘၣ်ဒီး ဂဲၤဆၢထၢၣ်ဝံၤစံၣ်လီၤဝံၤဒီး လဲၤဝဲဒၣ်လၢကစီၤပၤနီၣ်န့ၣ် လဲၤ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 တုၤဝံၤဒီး ပှ့ၤကစၢ်စီၤပၤကွၢ်ဒၣ်ဒီးမုၢ်ဂၤတဂၤအံၤဒီး တၢ်ပာ်သူၣ်ပာ်သး တၢ်အိၣ်တၢ်ဆိး အမိၢ်ပှၢ်က့ၢ်အီၤ တလီၤဂာ်ဒ်သိးလၢသးလဲၤထံၣ်န့ၢ်အီၤလၢညါဂ့ၤလဲၣ်နီၤ. ဒီးမုၢ်ဂၤတဂၤအံၤလီၤဂာ်မးလၢအအိၣ်ဒီးအဟုးအသးလဲၣ်နီၤ. မဲာ်သၣ်လီၤမုၢ်လီၤဝါ ထးခိၣ်မၤယီၤဝါဖဲလဲၣ်တကးဒံးဘၣ်န့ၣ် ဟၢဖၢဖျၢၣ်န့ၣ် ဒိၣ်ထီၣ်ဒိၣ်ထီၣ်ဝံၤဖဲန့ၣ်ဝံၤဒီး ကစၢ်စီၤပၤကွၢ်ဒၣ် မုၢ်ဂၤတဂၤဒီး တဘၣ်လၢသးမ့ၢ်ဘၣ်နီၤ. အဃိန့ၣ်ဒုးသးကဘၣ်စးယါတၢ်တမံၤ. ဖဲန့ၣ်ဘျီဒီး ကစၢ်စီၤပၤန့ၣ် အဝဲကွၢ်ဃီၤဒၣ်မုၢ်ဂၤန့ၣ်ဝံၤဒီး စးဝဲဒၣ်မုၢ်ဂၤန့ၣ်မး အဝဲစးဝဲဒၣ် ဒီး သးနၢ်ဝဲဒၣ်လၢသးပျဲၢ်သးဘီၣ်တဲဒၣ်ဒီး ခဲပှၤထဲးနီၣ် ပှၤထဲးဟီၣ်ခိၣ်လံဒီး နဲနၤတဂၤနမၤမတၤလဲၣ်. ပှၤတထံၣ်နထဲးနီၣ်နထဲးဟီၣ်ခိၣ်ယံၢ်ဘၣ်. ဒီးဖဲန့ၣ်ဝံၤဒီး အဝဲတဲပျးဒၣ်ကစၢ်စီၤပၤ ပှၤသးတသ့ၣ်ညါသ့ၣ်ခီလၢၤဘၣ် ကစၢ်စီၤပၤတၢ်တတီၤညါအံၤ သးဖံးသးမၤတၢ်သးဟူးသးဂဲၤတမုာ်လီၤယဲလၢန့ၣ် သးတူၢ်ဘၣ်လီၤဂာ်လၢသးသူၣ်ကလ့သးကလ့ဝံၤဒီး ဖဲန့ၣ်ဝံၤဒီး ကစၢ်စီၤပၤန့ၣ် မဲာ်ချံကျိၣ်ထီၣ်မးယီၤ. ဖဲဝံၤကစၢ်စီၤပၤန့ၣ် စးဒၣ် ကဲနဒၢထီၣ်ဧါ. ဖဲန့ၣ်ဝံၤဒီး မုၢ်ဂၤန့ၣ် တဲဝဲဒၣ်ကစၢ်စီၤပၤန့ၣ် သ့ၣ်ညါကစၢ်စီၤပၤ ပတဟးမံဒီးပှၤကူပှၤကညီနီတဂၤဒီး ပဒၢထီၣ်ကဒီးယဲလဲၣ်. ပှၤနၤတဂၤဒီး နကဘၣ်ဒၢထီၣ်လီၤ. နတၢ်ကွၢ်လၢနဟၢဖၢတဖျၢၣ်ဒီးပူၤလူၤကူကူ ဒီးနတၢ်အိၣ်တၢ်ဆိးအပိၢ်စၢ်ဒ်လီၤဂာ်မးလၢပှၤမိၢ် ပှၤမိၢ်ဒၢဒၢထီၣ်သီန့ၣ် အဃိန့ၣ် ဒုးသးဆိကမိၣ်န့ၣ် နဒၢထီၣ်သီလီၤ. ကဲ တဲပၠးသး, နမတၤလဲၤမံဃုာ်ဒီးနၤလဲၣ်, ကဲ တဲပၠးသးတဘၣ်ကးလံအီၤသးကီးလံ. ဖံမီဒုးမုၢ်အန့ၣ်တဲဒၣ်, ဒီးကစၢ်စီၤပၤဧၢ သးအိၣ်ဒၣ်လၢဒဲအခုးပူၤ စံၣ်ပူၤဒီး စံၣ်ပူၤဒီး သးတထံၣ်ပှၤပိာ်ဒံၣ်ပိာ်ခွါနီတဂၤ, ပှၤတဟဲမံဒီးသးနီတဂၤ, သးဒၢထီၣ်သးတယာ်တဘၣ်, အိၣ်သးမံမီၢ်ဝဲဒၣ် တၢ်ပိာ်ခွါအိၣ်တဂၤဒီး တၢ်ဟဲဟ့ၣ်ဒုးအီၣ်သးတဘျုးတမီၤဒီးသးအိးထီၣ်ဒီး, ဒီးသးဒၢထီၣ်အခါသးတယာ်တဘၣ်လၢၤ. ဖဲအံၤဒုးကစၢ်စီၤပၤတဲဒၣ်အါ, နမုၢ်ပှၢ်န့ၣ် နလံၣ်မးသံဒီးယုၢ်လီၤနီၤ. ပှၤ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  ဖဲန့ၣ်ဝံၤဒီး ကစၢ်စီၤပၤန့ၣ် ကိးဖှိၣ်ကယဲၢ်မ့ၢ်အပှၤမၤစံာ်ဖိအပျဲၢ်အဘီၣ်န့ၣ် ကိးဒံနီၢ်ဒဲးဝံၤ ကစၢ်စီၤပၤန့ၣ် ကိးစံးဝဲတဂၤဘၣ်တဂၤ, တဂၤဘၣ်တဂၤ စံးဝဲဒၣ် ကဲ နလဲၤမံဒီးမုၢ်ဂၤတဂၤယၤ, သုမ့ၢ်တတဲဘၣ်ဒီး သုဝဲဒီးသးကစံၣ်ညီၣ်သုသပှၢ်ကတၢၢ်လီၤ. အဃိန့ၣ် တုၤလၢတၢ်သံအတီၢ် တုၤလၢတၢ်သံအစုပူၤလီၤမး. ဖဲန့ၣ်ဝံၤဒီး ပှၢ်အဝဲစံးဝဲဒၣ်အပျဲၢ်အဘီၣ်န့ၣ် စံးဝဲဒၣ် တဂၤဘၣ်တဂၤ, တဂၤဘၣ်တဂၤ, ဒီးအပျဲၢ်အဘီၣ်ဒီး တလဲၤမံဒီးမုၢ်ဂၤန့ၣ် ဝံၤဒီးဘၣ်တဲဝဲဒၣ်, ဒီးကစၢ်စီၤပၤဧၢ, နစံးဝဲဒၣ်ငါဒုးလၢ်လဲၣ် ပျဲၢ်ပတလဲၤမံဒီးမုၢ်ဂၤဂၤအံၤဒီး, ဖဲန့ၣ်ဝံၤဒီး အဝဲစံးဝဲဒၣ်ပျဲၢ်တဂၤတဂၤ ပျဲၢ်စံးစံးအီၤယါန့ၣ် ကိးဂၤဒဲးဝံၤဒီး ပှၢ် ဖဲဝံၤမုၢ်ဂၤန့ၣ်တဲဒၣ်ဒီး ကစၢ်စီၤပၤဧၢဒီး နပျဲၢ်န့ၣ် သးပျဲၢ်နၤတီတီလီၤ တဟဲမံဒီးသးနီတဂၤဘၣ်, သးဒၢအံၤသးတယာ်တဘၣ်ဘၣ် အိၣ်ဒၣ်သးမံမီၢ်တၢ်ပိာ်ခွါန့ၣ် တၢ်ဒုးအီၣ်သးတဘျုးတမီၤ. ဖဲန့ၣ်ဝံၤဒီး ကစၢ်စီၤပၤဒုးတနာ်ဘၣ်နီၤ, ပှၢ်ကစၢ်စီၤပၤဒုးတဲ ကဲမ့မ့ၢ်အန့ၣ်က့ၤ ဖဲဝံၤဒီးမုၢ်ဂၤန့ၣ်က့ၤကဒါက့ၤဝဲဒၣ်န့ၣ်နီၤ, ပှၢ်မုၢ်ဂၤန့ၣ်က့ၤကဒါက့ၤဝဲဒၣ်ဝံၤဒီး မ့ၢ်ဘၣ်တဲလၢ တၢ်ကတိၤဝဲလၢာ်န့ၣ်နီၤ, ကစၢ်စီၤပၤဒုးဒွးဒၣ်, တၢ်မုၢ်ပှၢ်တပဲာ်ဒုး သးကဘၣ်ကူၣ်ထီၣ်ဒီးကျဲတဘိဘိလၢသးကဘၣ်မၤသံအီၤလီၤ. ဖဲန့ၣ်ဝံၤဒီး ကစၢ်စီၤပၤန့ၣ် အဝဲကိးထီၣ်ဝဲဒၣ်အပျဲၢ်အဘီၣ်န့ၣ်, ဖဲန့ၣ်ဝံၤအဝဲတဲဒၣ်ကဲ ပျဲၢ်သ့ၣ်ဘီၣ်သ့ၣ်, သးကမၢဝဲဒၣ်သုလဲၤမၤသံဝဲဒၣ် ပှၤမိၢ်ဒၢတဂၤနီၤ, မ့ၢ်သုလဲၤမၤသံဘူးယၤ. ဖဲန့ၣ်ဝံၤဒီး အပျဲၢ်အဘီၣ်တဲဒၣ်, အပျဲၢ်အဘီၣ်လၢဝဲတဲဒၣ်, ကစၢ်စီၤပၤ မ့မ့ၢ်သးဒီးသးလဲၤမၤသံဘူးဘၣ်. ဖဲမ့ၢ်န့ၣ် အစံးအပျဲၢ်တဂၤဒီး မ့မ့ၢ်သးဒီးသးလဲၤမၤသံဘူးဘၣ်. လၢအဝဲတဂၤတဲဒၣ် အါ မ့ၢ်ကစၢ်စီၤပၤ မ့မ့ၢ်သးဒီး ဘၣ်သ့ၣ်ဒီးသးလဲၤမၤသံဘူးနၤ. ကစၢ်စီၤပၤတဲဒၣ် နလဲၤမၤသံမ့ၢ်ဘူးန့ၣ်ဂ့ၤလီၤ. အဃိန့ၣ် နလဲၤမၤသံမ့ၢ်ဘူးဒီး ကဲ လဲၤမၤသံ, နလဲၤမၤသံမ့ၢ်ဘူးမး ဟဲက့ၤတဲဘၣ်သးတၢ်ဂ့ၢ်တၢ်ကျိၤ. ဖဲဝံၤဒီး ကစၢ်စီၤပၤအပျဲၢ်န့ၣ် ကၠီဟီဒီး နးဖးထီတဘ့ၣ်နီၤ, ပှၢ်ကနၣ်အံၣ်မးယဝါဆွဲလၢ ဖဲန့ၣ်ဝံၤအဝဲဒၣ်လဲၤ, အဝဲလဲၤဒၣ်ဒ်သိးလၢကစီၤပၤန့ၣ်အတၢ်လီၢ်တၢ်ကျဲန့ၣ်, အဝဲလဲၤလဲၤလဲၤတုၤဖဲစံာ်တဘ့ၣ်န့ၣ်ဝံၤဒီး လၢစံာ်ခံသးလၢအိၣ်ဒီးဒဲဖိတဖျၢၣ်ဝံၤဒီး အဝဲကိးဝဲဒၣ်ဝဲမုၢ်ဂၤ, ဖဲဝံၤန့ၣ် အဝဲမုၢ်ဂၤန့ၣ် ဟဲမိာ်လီၤခိၣ်ဒီးမုၢ်ဂၤန့ၣ် ဖျါမးယလီၤသူၣ်လီၤသးကညီၤ တၢ်တဲဒၣ်, လီၤဂာ်မးလၢဂံၢ်တအိၣ်ဘါတအိၣ် မၤတပ့ၢ်မၤတပီလၢၤဘၣ်ဒီး ဟၢဖၢဖျၢၣ်န့ၣ် ပူလူကူကူဝံၤဒီး ပှၢ်နီၤ တၢ်ပိာ်ခွါန့ၣ်ဒွးဒၣ်, ပှၢ်ကစၢ်စီၤပၤဒီး မၢဝဲဒၣ်သးဟဲမၤသံမုၢ်ဂၤတဂၤဒီး ပှၢ်သးမၤသံဒီး သးသးတလီၤဘၣ်နီၤ, သးနမၤသံလီၤဘၣ်, မုၢ်ဂၤ ကစီၤပၤဒီး မၢဝဲဒၣ်သးဟဲမၤသံနၤလီၤ, အဃိန့ၣ် သးကွၢ်နၤဒီး သးမၤသံသးသးလီၤလၢၤဘၣ်, အဃိန့ၣ် သးကတဲကစီၤပၤလီၤ. ဖဲဝံၤဒီး တၢ်ပိာ်ခွါန့ၣ် အဝဲဟဲက့ၤကဒါက့ၤ, အဝဲဟဲက့ၤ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 ဝံၤဒီး ကစၢ်စီၤပၤစံးအီၤ, ကဲ နမၤသံဝံၤလံဧါ, အကစၢ်စီၤပၤမၤသံဝံၤလံနီၤ, မၤသံမ့ၢ်ဝံၤန့ၣ်ဂ့ၤလီၤ, ကဲလဲၤက့ၤလၢသုတၢ်ဖံးတၢ်မၤန့ၣ်. အိၣ်ဒီးတနံၤခံနံၤဝံၤဒီး လၢကစၢ်စီၤပၤအပျဲၢ်အကျါတဂၤဒီး တဲဒၣ်, ဒုးကလဲၣ်ဖဲမဟါကဒီး ကစၢ်စီၤပၤတဲဝဲဒၣ်လၢအပျဲၢ်ဂၤန့ၣ် လဲၤမၤသံဝဲဒၣ်မုၢ်ဂၤတဂၤဒီး မုၢ်ဂၤတဂၤသးထံၣ်အတၢ်ဟးဝံၣ်ဝဲမးဖဲ အစံာ်ခီၣ်ထံးဒဲခီၣ်ထံးဖဲန့ၣ်မး, သးကဘၣ်က့ၤတဲဘၣ်ကစၢ်စီၤပၤလီၤ. ဖဲန့ၣ်ဝံၤဒီး အဝဲဟဲက့ၤ, အဝဲဟဲက့ၤဝံၤဟဲက့ၤတဲဘၣ်ကစၢ်စီၤပၤန့ၣ် အဝဲဟဲဝဲတဲဒၣ်, ဒီးကစၢ်စီၤပၤ နတဲ ကမၣ်ဖဲမဟါကတဟါခံ နတဲနပျဲၢ်လဲၤမၤသံမုၢ်ဂၤန့ၣ် န့ၣ်လံဒီး တၢ်တနံၤညါသးထံၣ်မုၢ်ဂၤတဂၤန့ၣ် အတၢ်ဂဲၤဆၢထၢၣ်ဒီးဟီလၢဂီၤခီန့ၣ်, အတၢ်ထူလီၤဟံၣ်ထူလီၤဃီ ဟးဝ့ၢ်ဟးဝီၤဖဲဒၣ်ဟီဒဲခီၣ်ထံးဒီး သးပျဲၢ်တဂၤတၢ်လံၣ်အီၣ်မးဆၣ်ကန့ၣ်ဧါ, ကဲ သးကဃုဒီးသးပျဲၢ်လၢဂၤတဂၤ, ဖဲအီၤကစၢ်စီၤပၤဒီးကိးဖှိၣ်ဒီးအပျဲၢ်လံနီၤ လၢသီဒူၣ်, ကိးဖှိၣ်ဝံၤဒီး စးကဒီးအပျဲၢ်န့ၣ် ကဲ သးကမၢသုလဲၤမၤသံဒၣ်ပှၤမိၢ်ဒၢတဂၤန့ၣ်, ပှၢ်အပျဲၢ်ဒုးစံးဆၢဒၣ် အကစၢ်စီၤပၤလဲၤမၤသံဘူၣ်ဘၣ်နီၤ, မ့မ့ၢ်လၢ တၢ်နၢၣ်ထံလၢအကတၢၢ်တဂၤန့ၣ်တဲဒၣ်, အကစၢ်စီၤပၤမ့မ့ၢ်သးဒုးပှၤသးလဲၤမၤသံဘူၣ်နီၤ, ကစၢ်စီၤပၤတဲဒၣ် နလဲၤမၤသံမ့ၢ်ဘူၣ်န့ၣ်ဒုးဂ့ၤလီၤ, အဃိန့ၣ်ဒုး နလဲၤမၤသံမ့ၢ်ဘူၣ်ဒုး, အဃိန့ၣ်ဒုး ထံၣ်ဆးလီၤ, အဃိန့ၣ်ဒုး လဲၤမၤသံမ့ၢ်ဘူၣ်န့ၣ်နီၤ, ကဲ မ့မ့ၢ်အန့ၣ်ဒုး ဖဲဝံၤကစၢ်စီၤပၤဟ့ၣ်လီၤကဒီး ဒီဖးထီတဘ့ၣ်န့ၣ်, ဖဲန့ၣ်ဝံၤဒီးအဝဲ ကၠီဟီဒီဖးထီတဘ့ၣ်န့ၣ်ဝံၤ အဝဲလဲၤ, အဝဲလဲၤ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  ဘၣ်လၢမုၢ်ဂၤန့ၣ် ထူလီၤဟံၣ်ထူလီၤဃီဝံၤ တၢ်ပှ့ၤတၢ်တီၤသးအီၤ ဆ့ၣ်နီၤအိၣ်, ဆ့ၣ်နီၤအိၣ်ဘူးဖဲန့ၣ်ဃဲ, မုၢ်ဂၤကွၢ်တၢ်ဒီး ကစၢ်စီၤပၤဒုးပျဲလီၤကဒီးအပျဲၢ်အသီတဂၤလံဧါလၢ ဒ်သိးလၢကဟဲမၤသံတၢ်န့ၣ်, ဟဲကၠီဒီးနးဖးထီဝါဆှီလၢ် ကနၣ်အံၣ်ဝါဆှီလၢ်တဘ့ၣ်န့ၣ်, ဖဲန့ၣ်ဝံၤဒီး တၢ်တဲဝဲဒၣ်မုၢ်ဂၤန့ၣ် လဲၤ, တၢ်တဲဒၣ် မုၢ်ဂၤန့ၣ် ကွၢ်ကၠိဝဲဒၣ်တၢ်ပီဒုးထံၣ်ဒၣ်အါ ကစၢ်စီၤပၤပျဲၢ်န့ၣ် ဟဲကဒီးသီတဂၤလံမး, ဟဲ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 ဝံၤဒီး ကစၢ်စီၤပၤပျဲၢ်န့ၣ် ကွၢ်ထီၣ်ဒၣ်အံၤအံၤဒီး မုၢ်ဂၤတဂၤဒုးမၤသံသးလီဝဲလဲၣ်, မုၢ်ဂၤတဂၤဒီး ဖျါမၤအီၤလီၤသူၣ်လီၤသးကညီၤဒီး ဟဲဖၢပူလူကူဖျၢၣ်ပှၤမၤသံတလီၤဘၣ် ကစၢ်စီၤပၤညါကၠိ မ့ၢ်ဟဲမၤသံဝဲညီ, မ့ၢ်ဟဲမၤသံလၢပှၤမိၢ်ဒၢတဂၤဒီး ဖျါလီၤသူၣ်လီၤသးကညီၤ ပှၤမၤသံသးလီၤဘၣ်နီၤ. အါ မုၢ်ဂၤဧၢ ကစၢ်စီၤပၤဒီး မုၢ်ဂၤန့ၣ်ထံၣ်ဒီးမုၢ်ဂၤစၢ်ဒီး နဟဲလၢသးအိၣ်ဒီးနးဖးထီတဘ့ၣ်န့ၣ် နဟဲမၤလဲၣ်. မုၢ်ဂၤဧၢ ဒီးကစၢ်စီၤပၤဒီးမၢဝဲဒၣ်သးဟဲမၤသံနၤမး, ပှၤသးကွၢ်ထီၣ်လၢနၤတဂၤဒီး သးမၤသံနၤသးသးတလီၤ အဃိန့ၣ်ဒုး ကဲ သးသးတလီၤဘၣ်အဃိန့ၣ်ဒုး တၢ်ကဲက့ၤကဒါလီၤ. ဖဲန့ၣ်ဝံၤဒီးပှၤန့ၣ်ဟဲက့ၤဝဲဒၣ်, ဟဲက့ၤ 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 ဟဲက့ၤဝံၤဒီးပှၤ ကစၢ်စီၤပၤကဲ နမၤသံဝံၤလံဧါ. အါ ကစၢ်စီၤပၤမၤသံဝံၤလံနီၤ. ဖဲပှၤဟ့ၣ်လီၤကစၢ်စီၤပၤဒီးဝံၤဒီးပှၤတဂၤန့ၣ် က့ၤဖျိးလၢအတၢ်အိၣ်တၢ်ဆိးအလီၢ်လၢ အဝဲက့ၤဖျိးကဒါလၢအတၢ်အိၣ်တၢ်ဆိးအလီၢ် နၤက့ၤဖျိး ယၤက့ၤဖျိး က့ၤ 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 ဝဲတၢ်အိၣ်တၢ်ဆိးအလီၢ်ဝံၤဒီး ကစၢ်စီၤပၤဒုးဆိကမိၣ်ဝဲဒၣ်ဒီး တၢ်မုၢ်ပှၢ်ပဲာ်ဒုးသံလံဧါနီၤ. ဖဲဝံၤဒီးအိၣ်ဒီးတလါဘၣ်တလါ တလါဘၣ်တလါ ပမ့ၢ်တဲတၢ်ဆၢကတီၢ်လဲၤပူၤကွံာ်တဘျုးလါယါနီၤ. ဖဲဝံၤဒီးကစၢ်စီၤပၤ အပျဲၢ်အဘီၣ်သ့ၣ်တဖၣ်န့ၣ် ကွၢ်ကၠိဒီးတနုာ်ဂီၤဒီး ကမ့ၢ်သး ပှၤဟဲမၤသံမုၢ်ဂၤတဂၤလံဒီး မုၢ်ဂၤတဂၤသးထံၣ်အတၢ် ဖံးတၢ်မၤတၢ်တၢ် အိၣ်ဒီးလၢ ဒ်သိးဃီတခိၣ်ဆ့ၣ်နီၤ အီထီၣ်ဒီးမီၤကျိဘှဲဘှဲနီၤ. ကစၢ်စီၤပၤပျဲၢ်အဘီၣ်ဆၢဒုးပံၣ်ဘၣ်. ဖဲဝံၤဒီးအဝဲဟဲကဒါလၢကစၢ်စီၤပၤအိၣ်န့ၣ် ကစၢ်စီၤပၤပျဲၢ်လၢအသီတဂၤန့ၣ် အဝဲဟဲဝံၤဒီးတဲဝဲဒၣ် ဒီး ကစၢ်စီၤပၤ ကမ့ၢ်သးနတဲဝဲဒၣ်လၢ နပျဲၢ်နဘီၣ်န့ၣ် အလဲၤမၤသံဝဲဒၣ်မုၢ်ဂၤတဂၤန့ၣ်မ့ၢ်ဧါ. ဒီးမုၢ်ဂၤတဂၤတၢ်ထံၣ်အတၢ်ဆ့ၣ်နီၤထီၣ်လၢဃီတခိၣ်အတၢ်အီထီၣ်ဒီးမီၤကျိဘှဲဘှဲဧါ. ကစၢ်စီၤပၤန့ၣ်မၤထီၣ်မၤယီၤ ပှၤပှၤ သးပျဲၢ်သးဘီၣ်တဆၢအံၤကလဲၣ်နီၤ. သးမၢအီၤဒီးတၢ်လံၣ်အီၣ် ဒီးလၢသးကိး ပှၤပှၤတၢ်အံၤတပံၣ်ဘၣ် သးကဘၣ်ဃုသးပျဲၢ်လၢမုၢ်အနီၢ်တဂၤ. ဖဲန့ၣ်ဝံၤဒီး တၢ်တဲတၢ်ကစၢ်စီၤပၤန့ၣ် အဝဲ မ့ၢ်တဲလၢတၢ်ကတိၤအလၢာ်နီၤ, မ့ၢ်တဲလၢတၢ်ကတိၤအလၢာ်ဝံၤ ကစၢ်စီၤပၤန့ၣ် ဟးဃုဝဲဒၣ်အပျဲၢ်လၢမုၢ်မုၢ်နီၢ်နီၢ်တဂၤဝံၤဒီး ပှၢ်နီၤ စးကဒါဒၣ် ကဲ မၤသံဘူးဧါ. ဖဲဝံၤဒီးလၢအကျါန့ၣ်တဲဝဲဒၣ် ပှၤမ့မ့ၢ်လၢသးဒီးသးမၤသံဘူးနီၤ, နမၤသံမ့ၢ်ဘူးန့ၣ်ဂ့ၤလီၤ တဘျီညါဒုးမၤမ့ၢ်လီၤတံၢ်ယဲၢ်. ဖဲန့ၣ်ဝံၤဒီး တၢ်တဲဒၣ်တၢ်ကဂီၤန့ၣ်အီၤဒီး ပှၤလဲၤကဒီးဝဲဒၣ်န့ၣ် ကစီၤပၤပျဲၢ်န့ၣ် ဟဲကၠီဒီးနးဖးထီတဘ့ၣ်, ပှၢ်ကစီၤပၤပျဲၢ်န့ၣ် မၤသးသးအၢတစဲးယဲၢ်, မၤသး အဝဲဟဲဃီၤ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 ဝံၤဒီး မၤသးအဝဲ ထံၣ်ဒၣ်အမုၢ်ဂၤန့ၣ်တဂၤ မုၢ်ဂၤတဂၤန့ၣ်ဒီး တၢ်ဆ့ၣ်နီၤအီၣ်မီၤဘှဲဝဲအဃိန့ၣ် တၢ်ကဘၣ်လဲၤဆှၢတရံးကျဲ, တၢ်ကဘၣ်လဲၤလၢမုၢ်ဂၤန့ၣ် လီၢ်ခံဝံၤ သးကဘၣ်တီၢ်ဝဲဒၣ်မုၢ်ဂၤန့ၣ် ဒ်သိး အကျၢၤခီၣ် ဒ်သိးအချၢဃံမး အကိာ်ဘိချၢဃံ ဒ်သိးလၢ ဒီအကနၣ်ဝဲလဲၣ် ဒ်သိးဒီအတိၢ်ဝဲ သးကတီၢ်အံၤ, အဃိန့ၣ်ဒီး အတၢ် ဘၣ်သ့ၣ်အတၢ် သးကွၢ်လၢအပိာ်ဒ်လီၤဂာ်လၢပှၤန့ၣ်ဒီး သွံၣ်ကၢ်ထံကၢ်လီၤဒီးအဃိန့ၣ် သးမ့ၢ်တီၢ်ထံသးဆိကမိၣ်အတၢ်ကသံလီၤအဃိန့ၣ် သးကခူၣ်လီၤဖဲအဃီခီထံလီၤ. ဖဲဝံၤဒီး ကစီၤပၤပျဲၢ်န့ၣ် အဝဲလဲၤဆှၢတရံးကျဲ, မုၢ်ဂၤန့ၣ်အနီၢ်သးနီတမံၤဘၣ်နီၤ တၢ်တဲဒၣ်, မုၢ်ဂၤန့ၣ် ဆ့ၣ်နီၤအီၣ်မီၤဘၣ်စံၣ်ဘၣ်ဖၢဒီး ကနၣ်ဒီးထိၣ်ဖိလံၤဖိပှ့ၤသီၣ်န့ၣ်မုာ်မးဒီး တၢ်တဲဒၣ်, မုၢ်ဂၤန့ၣ်အိၣ်လၢတၢ်ဃၢၤန့ၣ် တၢ်တဲဒၣ်, မုၢ်ဂၤန့ၣ်အိၣ်လၢတၢ်ဃၢၤဘၣ်ဒီး ဆ့ၣ်နီၤအီၣ်ဒီးမီၤဒီး ကနၣ်ဒီးထိၣ်ဖိလံၤဖိပှ့ၤသီၣ်ဒီး ကလံၤဖိဟဲမၤကဖီကဖီန့ၣ် တၢ်မုာ်မး. မ့ၢ်လၢကစီၤပၤပျဲၢ်န့ၣ် ဟဲကယီကယီဟဲဒ်သိး ပှၤသးလဲၤအီၣ်ဟုၣ်တၢ်န့ၣ် ပှၤဟးကယီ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 ဝံၤဒီး လၢမုၢ်ဂၤန့ၣ် တနီၣ်သူၣ်တနီၣ်သးဝဲ အဝဲ ဟံးထီၣ်ဝဲဒၣ်အဒီတဘ့ၣ်န့ၣ် ဘၣ်ဒီး အတိၢ်န့ၣ်မး အဝဲတီၢ်လီၤတီတီမုၢ်ဂၤန့ၣ် အကိာ်ဘိဝံၤဒီး ပှၢ်နီၤမုၢ်ဂၤန့ၣ် သးပ့ၤနီၣ်ဘၣ်သးဝံၤဒီး အဝဲဆိကမိၣ်ဒၣ်လၢပှၢ်မုၢ်ဂၤဂၤဒီး သးဆိကမိၣ်ဒီး မုၢ်ဂၤန့ၣ် သးပ့ၤနီၣ်ဘၣ်သးတယူၤယါ တၢ်တဲဒၣ်. ဖဲဝံၤဒီး အဝဲဆိကမိၣ်ဒၣ်လၢပှၢ်မုၢ်ဂၤတဂၤဒီး အတၢ်သံယါလၢ ဖဲဝံၤဒီးပှၢ် ဖဲဝံၤဒီးကစီၤပၤပျဲၢ်န့ၣ် ဟးကွၢ်ခိၣ်ကွၢ်ဃၢၤဒီး တထံၣ်တၢ်လီၢ်ဂဲၤဝါနီတီလဲၣ်. အဃိန့ၣ်ဒီး ကဲ ကခူလီၤယီၤဖဲအဒဲခီၣ်ထံးလီၤ. ဖဲဝံၤဒီး ကစီၤပၤပျဲၢ်န့ၣ် ခူၣ်န့ၢ်တၢ်ပူၤဖဲဒဲခီၣ်ထံးန့ၣ် ခူၣ်မ့ၢ်ခူၣ် ခူၣ်မ့ၢ်ခူၣ် ခူၣ်မ့ၢ်ခူၣ်နီၤ တၢ်တဲဒၣ်. အဝဲဒၣ်ခူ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 ၣ်ဝဲဒၣ်ဖဲဒဲခီၣ်ထံးန့ၣ် ခူၣ်မ့ၢ်ခူၣ် ခူၣ်မ့ၢ်ခူၣ် ခူၣ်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 ဘၣ်ဒီးမၤသး တၢ်နီၣ်ယီၤဒ်သိးတၢ်ပူၤဖးယီၤတစဲးယဲ ဒ်သိးလၢနခူၣ်လီၤပှၤညီဘၢဘၢတဘၢဘၢန့ၣ်မး. အဝဲခူၣ်န့ၢ်ဝဲဒၣ် အဝဲပာ်လီၤယီၤမုၢ်ဂၤန့ၣ် ဝံၤဒီးပုၢ်နုာ်ဝဲဒၣ်ဒီးဟီၣ်ခိၣ်ဟီၣ်ဒံးဝံၤဒီးဟဲက့ၤ ဟဲက့ၤ ဟဲက့ၤ ဟဲက့ၤဝံၤတဲဒၣ် အကစၢ်စီၤပၤဘျီညါဒီး သးမၤသံဝံၤလံ, သးမၤသံဝံၤ သးခူၣ်လီၤဖဲ အဃီခီၣ်ထံးန့ၣ် သးခူၣ်လီၤတၢ်လီၢ်တၢ်ကျဲလၢအဂၤတအိၣ်ဒီး သးခူၣ်လီၤဖဲဒဲခီၣ်ထံးန့ၣ် မ့ၢ်ယၤ ကဲ တဘျီညါဒီး ကစၢ်စီၤပၤမၤလီၤတံၢ်ကဲး ကစၢ်စီၤပၤမၢလီၤကဒီးပျဲၢ်လၢအသီဂၤ လဲၤကွၢ်ဒၣ်မ့ၢ်ယၤမ့ၢ်ယၤ. ဖဲန့ၣ်ဝံၤဒီး ကစၢ်စီၤပၤပျဲၢ်လၢအသီဂၤန့ၣ် လဲၤဝံၤဒီးကွၢ်ဒၣ်အၢ ထံၣ်ဝဲဒၣ်ပှၤခူၣ်လီၤဟီၣ်ခိၣ်ဒ်သိးပှၤခူၣ်လီၤပှၤညီန့ၣ် အိၣ်ဝဲဒၣ်ဖဲဒဲခီၣ်ထံးဖဲန့ၣ်တပူၤဝံၤ ဆိကမိၣ်ဝဲဒၣ်အၢ ကမ့ၢ်လၢသၢ ဖဲန့ၣ်ဝံၤဒီး တဲဝဲဒၣ် အၢ ကမ့ၢ်လီၤ. ဖဲဝံၤဝဲဟဲက့ၤ ဟဲက့ၤ ဟဲက့ၤဝံၤတဲဒၣ် အကစၢ်စီၤပၤ မ့ၢ်နၤ ပှၤတဂၤဒီးအမၤသံဝဲပှၢ်တၢၢ်လီၤ. သးထံၣ်အတၢ်ခူၣ်လီၤဝဲဒၣ်ဖဲဒဲခီၣ်ထံးန့ၣ် ကဲမ့မ့ၢ်အန့ၣ် ကစၢ်စီၤပၤဟ့ၣ်လီၤယၤဒီးထူဒီးစ့န့ၣ်နီၤ. ဟ့ၣ်လီၤထူဒီးစ့ဝံၤဒီး ပှၢ် ကစီၤပၤပျဲၢ်အဘီၣ်သ့ၣ်တဖၣ်န့ၣ် က့ၤကဒါက့ၤဒၣ်လၢအဟံၣ်အဃီဒီး အဝဲက့ၤက့ၤက့ၤဝံၤ ပှၢ်စးဖဲန့ၣ်ဝံၤ ဆိတၢ်မုၢ်ဝါန့ၣ်သံလံ. တဲဒၣ်မၤသးလၢဟါလီၤခီ ကယီကယီကယီ ဘၣ်ဖဲ 8 နၣ်ရံၣ် 9 နၣ်ရံၣ် မ့ၢ်တၢ်ခံးလီၤလံနီၤ, ဒီးတၢ်တဲဒၣ်တၢ်တနၤန့ၣ် အဘၣ်ကဒီးလၢလါကပီၤအံၤနီၤ, လါတပှဲၤအီၤနာ်က့ လါကပီၤအံၤမး, ဘၣ်လၢလါကပီၤဝံၤဒီး ပှၢ်မုၢ်ဂၤတဂၤန့ၣ်ဒုး အဝဲပှၤတီၢ်ဝဲဒၣ်ကိးဘိန့ၣ်မးသး အဝဲသးပ့ၤနီၣ်ဘၣ်သး တယူၤယါတစဲးဘၣ်, အဝဲနီၣ်သးဝဲအ့ၣ်ဒီး တၢ်အိၣ်တၢ်အံၤလၢဖဲလဲၣ်တၢ်ခံးတၢ်ဆူ တလီၤလၢသးကသါပၢၢ်ပၢၢ်ဒီးကပၢၢ်ပၢၢ် မုၢ်ဂၤန့ၣ် ဝးမးသး ဟီၣ်ခိၣ်န့ၣ်ကဘုးန့ၣ်လီၤန့ၣ်, တမၤထဲန့ၣ်ဒၣ်ဘၣ်, မုၢ်ဂၤန့ၣ် ဝါထီၣ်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 , ပှၢ်မုၢ်ဂၤန့ၣ် ဟဲက့ၤထီၣ်ဖျိမးလၢခိပူၤဒီးဘၢၣ်အၢဘၣ်သံ, အလၤတၢ်အံၤသးဘူၣ်ကသံအီၤနၤ, ကစၢ်စီၤပၤတဂၤသးဖးအၢယၤမး ဖဲအီၤမုၢ်ဂၤန့ၣ် က့ၤထီၣ်လၢဟံၣ်ပူၤ က့ၤထီၣ်လၢဟံၣ်ပူၤတုၤဒီးပှၢ်မုၢ်ဂၤန့ၣ် တူၢ်ဘၣ်လီၤလၢ အဟၢဖၢဆါယါ မၤတပ့ၢ်မၤတပီလၢၤဘၣ်နၤ တၢ်တဲဒၣ်, ဖဲအီၤမုၢ်ဂၤန့ၣ်နီၤ ဘၣ်ပျဲလၢမုၢ်ဟါလီၤခီကယီကယီဝံၤဒီးပှ့ၢ်နီၤ, လၢမုၢ်ဂၤန့ၣ် ဟၢဖၢဆါလီၤန့ၣ် တၢ်တဲဒၣ်လၢတၢ်သတူၢ်ကလာ်ပူၤန့ၣ် လီၤဝါဒံးနီၤ, မူခိၣ်စူၤလီၤမၤသီၣ်မၤယီၤရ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 ီၤ, ဒီးလီၤဝါဒံးမၤယီၤမျါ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 ဝံၤဒီး မ့ၢ်တဲလၢတၢ်ကတိၤလၢလီၤဝါဒံးမျါမျါမျါဝံၤဒီး တကးဒံးဘၣ်န့ၣ် မူခိၣ်စူၤယါနီၤ, မူခိၣ်စူၤဝံၤပှၢ်မုၢ်ဂၤန့ၣ် ဟၢဖၢဆါလီၤနီၤ, မုၢ်ဂၤန့ၣ်ဆူအဖိလဲၤလိၤလီၤ, ဆူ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 ဝံၤဒီးပှ့ၢ်မုၢ်ဂၤန့ၣ် ဆူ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 ဝံၤဒီး အတၢ်ဟဲလီၤမးလၢခိၣ်မီၤတဘ့ၣ်အီၤဒီး တၢ်ဟဲလီၤမးလၢခိၣ်မီၤတဘ့ၣ်ဝံၤဒီးမုၢ်ဂၤန့ၣ် တဲဝဲဒၣ် ဒီးအိၣ်ဖျဲၣ်ဖိဒီးကလဲၣ်, ဆိကမိၣ်ကဟဲလီၤလၢပှၤကူပှၤကညီဒီး ဟဲလီၤမးကလၢခိၣ်မီၤတဘ့ၣ်လီၤကလဲၣ်, ဖဲအီၤမုၢ်ဂၤန့ၣ် အိၣ်ဒီးတီၤဖိဝံၤမးသး ဟၢဖၢဆါဒံးနၤ, ဖဲအီၤမုၢ်ဂၤန့ၣ် အိၣ်ဆူအဖိလဲၤလီၤ ပှၤတအိၣ်နီတဂၤဘၣ် လၢကဟဲဒုးအိၣ်ဖျဲၣ်အဖိန့ၣ်, မုၢ်ဂၤန့ၣ် ဂုာ်ကျဲးစၢးလီၤ ဆူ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 အဖိဝံၤဒီးပှ့ၢ်နီၤ မးသး တၢ်ဟဲလီၤလၢဒီတဘ့ၣ်နၤ, အတၢ်ဟဲလီၤလၢဒီတဘ့ၣ်န့ၣ် ပှၤမးသးဒီတဘ့ၣ်န့ၣ်ဒုးပှၤထံဆါနၤ, အတၢ်ကပြုၢ်ထီၣ်မးယီၤမျါနၤ ဒီတဘ့ၣ်န့ၣ် လၢတၢ်ဟဲလီၤ ပှၢ်မုၢ်ဂၤန့ၣ် တဲဒၣ်ဒီးဟဲလီၤဒီးဖိအိၣ်ဖျဲၣ်ဖိဒီး ကမၣ်ကဟဲလီၤပှၤကူပှၤကညီဒီး ဟဲလီၤလၢတၢ်ကဲတယာ်တဘၣ်လံ, ဖဲအီၤမုၢ်ဂၤန့ၣ် ဒွးတၢ်ဟၢဖၢဆါဒံးနၤ, မုၢ်ဂၤန့ၣ်ဆူကဒီးအဖိလီၤ, ဆူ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 ဝံၤဒီးမးသး အတၢ်ဟဲလီၤလၢခီၣ်ဖံးနၤ, တၢ်ဟဲလီၤလၢခီၣ်ဖံးတစိၢ်ဝံၤဒီးမးသး, မ့ၢ်ဧါတမ့ၢ်ဧါဒုးတၢ်တဲယၤလီၤ အဃိန့ၣ်ဒုး အတၢ်ဟဲလီၤမးလၢခီၣ်ဖံးပံၤတမံၤဖိတစိၢ်နာ်က့ ခီၣ်ဖံးယါန့ၣ်ဒီး ဖိမ့ၢ်ဒိၣ်ကဲန့ၣ် ပကတဲယၤသုလၢဂ့ၤမး အတၢ်ဟဲလီၤလၢခီၣ်ဖံးပံၤတမံၤတခါ, တၢ်ဟဲလီၤတုၤဝံၤန့ၣ် မုၢ်ဂၤကွၢ်ဒၣ်အံၤ တၢ်ဟဲတၢ်ကီနၤ, ပှ့ၢ်မုၢ်ဂၤန့ၣ် ကွၢ်တၢ်ဟဲလီၤမးလၢခိၣ်မီၤခီၣ်ဖံးန့ၣ် ဒီးဝံၤတယာ်တဘၣ်လဲၣ် ဖဲဝံၤဒီးပှ့ၢ် မၤသးလၢခံကတၢၢ်တခါ မုၢ်ဂၤန့ၣ် တူၢ်ဘၣ်လီၤလၢဟၢဖၢဆါဒုးဒိၣ်ကတၢၢ်လီၤနၤ, ဟၢဖၢဆါတခါဒုးပှၢ်နၤ မၤတပ့ၢ်မၤတပီလၢၤဘၣ် သူၣ်ကိၢ်အူသးကိၢ်နၤ, မုၢ်ဂၤန့ၣ် ဆူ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 အဖိဝံၤဒီးပှၢ်နီၤ တၢ်ဟဲလီၤမးလၢပှၤဖိသၣ်တဂၤနီၤ, ပှၢ်တၢ်ဖိသၣ်န့ၣ် ဟဲလီၤထံၣ်န့ၣ်နီၤ တၢ်တဲဒၣ် အဒၢးကိးဒ်န့ၣ် အဖုဒါန့ၣ်ကၤလီၤတဲာ်လၢကိးလီၤဒ်န့ၣ် ဒီးမူခိၣ်စူၤလီၤဝဲဒံးဘၣ်ဒီးအမိၢ်န့ၣ်လဲၤလီၤထၢဝံၤဒီး မၤကဆှဲမၤကဆှီအမိၢ်န့ၣ်ဘိၣ်ဘံထီၣ်, အမိၢ်န့ၣ်ဘိၣ်ဘံထီၣ်ဝံၤဒီးအမိၢ်ကွၢ်ဒၣ်အံၤ သးဖိခွါမုၢ်နီၤ, ဒီးသးဖိခွါဒီးလီၤအဲၣ်ရၤလဲၣ်နီၤ မဲာ်သၣ်ချံမၤယါကရံဒံဒံ, အမိၢ်န့ၣ်ကွၢ်ဝဲဒၣ်န့ၣ် တၢ်တဲဒၣ် ကွၢ်ကွၢ်ကွၢ် တမ့ၢ်ဘၣ်သးဖိခွါဒီး အိၣ်ဖျဲၣ်လီၤဖဲမုၢ်ကဒီး ပံတနံၤဒီး ယယၤတၢ်ဟဲဒိၣ်ထီၣ်တက့ၢ်, အကွၢ်ဒီးခီၣ်ဖံးခါန့ၣ် အတၢ်ဒိၣ်ထီၣ်က့ၢ် ခိၣ်မီၤဘ့ၣ်န့ၣ် အတၢ်ဒိၣ်ထီၣ်က့ၢ်, ဖဲန့ၣ်ဝံၤဒီး မၤသးဒီဘ့ၣ်န့ၣ်သ့ၣ် အတၢ်ဒိၣ်ထီၣ်က့ၢ်, ဖဲန့ၣ်ဝံၤဒီးပှ့ၢ် အိၣ်ကဒီးတတီၤဖိမုၢ်ဂၤန့ၣ် မဲာ်ကဒၢတက့ၢ် ကွၢ်ကဒီးအဖိဂၤဒီးဒိၣ်ထီၣ်က့ၢ် ကွၢ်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 အဖိတဂၤဒီး အတၢ်ဟးသံအီၤဒီး တၢ်အံၤဒုးတမ့ၢ်လၢၤဘၣ် ဖဲအီၤမုၢ်ဂၤန့ၣ်ဒွးတၢ်, ပှၤတၢ်အံၤဒုးကဘၣ်မ့ၢ်တၢ်သူတၢ်ပှီၤ ဟဲလိၣ်ထီၣ်လၢသးကိးပူၤလီၤမးနီၤ. ဖဲန့ၣ်ဝံၤဒီး ပှၤမုၢ်ဂၤတဂၤန့ၣ်ဒုး မၤသးအခိၣ်အနၢ်န့ၣ်ဖှံမးနီၤ. အါဒၣ်တက့ၢ်ပှၤမုၢ်ဒၢန့ၣ် အဝဲဒၣ် အိၣ်ဖျဲၣ်ဖိမံၤသၢန့ၣ် မၤသးလၢဂံၢ်စၢ်ဘါစၢ်သွံၣ်ထံတအိၣ်ဘၣ်နီၤ. ဘၣ်ဆၣ်န့ၣ် မုၢ်ဂၤတဂၤန့ၣ် အဝဲတူၢ်ဘၣ်လီၤလၢ ပှၢ်နီၤ လီၤလၢအဝဲအိၣ်ဆူၣ်အိၣ်ချ့ထီၣ်က့ၤအီၤလၢအဒၢအဖိခါန့ၣ် မၤသးလီၤလၢပှၤသံသံ ပှၤသံဒီးတသံဘၣ် ကဲဒီးတကဲဘၣ် မၤသးလၢပှၤဆိးက့ မၤသးဖံးဘ့ၣ်ညၣ်ဘ့ၣ်န့ၣ် ဝါဖဲလဲၣ်နီၤ ဖဲအဝဲဒၢအဖိခွါတဂၤန့ၣ်. ဖဲဝံၤအဝဲကွၢ်ဒၣ်အဖိခွါဒီး ကိးဝဲဒၣ်အမံၤလၢဖးခိၣ်မီၤ တၢ်ဟဲလီၤဆိလၢခိၣ်မီၤ အဝဲကိးဝဲဒၣ်အဖိခွါမံၤလၢဖးခိၣ်မီၤန့ၣ် အဝဲကိးဒၣ်လၢဖးခိၣ်မီၤဝံၤဒီး ပကကိးယၤလၢဖိၣ်ဃဲခိၣ်မီၤမး တၢ်ပၢ်တအိၣ်အိၣ်ဒီးအမိၢ်တဂၤန့ၣ် ဖိၣ်ဃဲသ့ၣ်တမ့ၢ်ဖိၣ်ဃဲဆၢခိၣ်ဘၣ်မး အိၣ်ဒီးအမိၢ်ဒံးတဂၤမး မ့ၢ်တဲဒၣ်ကတိၤလၢန့ၣ်. ဖဲဝံၤဒီး အဖိန့ၣ် အတၢ်ဟးသ့အီၤဒီး တုၤလၢမုၢ်ဝါထီၣ်ပှၢ်မုၢ်ဂၤန့ၣ်ဒီး သူၣ်ဖှံသးညီလီၤ. တဘျီညါဒီးမုၢ်ဂၤန့ၣ် ဂဲၤဆၢထၢၣ်ဂီၤမး ဂဲၤဆၢထၢၣ်ထဲဒၣ်ဟီၣ်ခိၣ်ဘှ့ဘှ့နီၤ ဒီးလၢအခီၣ်ထံးအီၤဒီးအဖိခွါန့ၣ် ပိာ်ဒီးအခံကဲလဲၣ်လဲၣ် ကဲလဲၣ်လဲၣ်. ဖဲဝံၤဒီး ကစီၤပၤပျဲၢ်အဘီၣ်လၢဂၤဒီး ဘၣ်လၢကဟဲလီၤ ဒ်သိးကဟဲလီၤ ထဲးဝဲဒၣ်နီၣ် ထဲးဝဲဒၣ်ဟီၣ်ခိၣ်သ့ၣ်မး. ဖဲန့ၣ်ဝံၤ ပှၤကွၢ်ကၠီဝဲဒၣ်အံၤဒီး မုၢ်ဂၤတဂၤထဲးဟီၣ်ခိၣ်န့ၣ်တဝးလံဒီး ကမၣ်မုၢ်ဂၤတဂၤ တၢ်ဆိကမိၣ်လၢတၢ်သံလံဒီး မုၢ်ဂၤတဂၤဒီးတၢ်တသံဒံးဘၣ်နီၤ. တၢ်ထံၣ်ဒီးတၢ်ထဲးဒီးဟီၣ်ခိၣ်ဘှ့ဘှ့တကးဒံးဘၣ်န့ၣ် လၢအခီၣ်ထံးန့ၣ် ပှၤပိာ်ဒီးအခံပဲာ်လဲၣ်လဲၣ် ပဲာ်လဲၣ်လဲၣ်ဒီးအဖိခွါတဂၤန့ၣ်. ဖဲန့ၣ်ဝံၤဒီး ပှၤဖဲန့ၣ်ဝံၤ ပှၤဒူဖိသဝီဖိဒီးကမၢကမၣ် ဒီးမုၢ်ဂၤတဂၤ ပမ့ၢ်တဲလၢအဖိ ပမ့ၢ်တဲလၢအဖိဒီး တမ့ၢ်ဒၣ်ယဲ ဒီးပှၤဖိသၣ်ဒီး အိၣ်ဖျဲၣ်လီၤဒီး အိၣ်ဖျဲၣ်လီၤဘျီဃီ ဟးသံဘျီဃီဒီး တၢ်အံၤ လီၤကမၢကမၣ်ဘၣ်ပှၤဒူဖိသဝီဖိသးအံၤလီၤ ဒီးကစီၤပၤပျဲၢ်အဘီၣ်သးအံၤလီၤ. ပှ့ၤဖဲဝဲကစၢ်စီၤပၤဒုးဒွးတၢ်အံၤ ကစၢ်စီၤပၤပျဲၢ်အဘီၣ်သ့ၣ်တဖၣ်ဒုးတယာ်တၢ်အံၤဒုးတဘၣ်လၢၤဘၣ် အဃိန့ၣ်ဘၣ်က့ၤတဲဘၣ် ကစၢ်စီၤပၤကဒီးလီၤ. ဖဲအဝဲက့ၤလၢကစၢ်စီၤပၤအိၣ်န့ၣ် အဝဲက့ၤလၢကစၢ်စီၤပၤအိၣ်ဘၣ်ဒီး အဝဲတဲဒၣ်ဒီးကစၢ်စီၤပၤ ကမ့ၢ်သးနတဲပှၤလဲၤမၤသံဝဲဒၣ် မုၢ်ဂၤတဂၤန့ၣ် တၢ်တဂီၤညါသးထံၣ်မုၢ်ဂၤတဂၤန့ၣ် အတၢ်ဂဲၤဆၢထၢၣ်ထဲဒၣ်ဟီၣ်ခိၣ်ဘှဲဘှဲနၤ, ဒီးလၢအခီၣ်ထံးန့ၣ် အိၣ်ဒီးပှၤဖိသၣ်တဂၤ ဖိသၣ်တဂၤန့ၣ် အတၢ်ပိာ်ထီၣ်ခံကဲလဲၣ်လဲၣ် ကဲလဲၣ်လဲၣ် ကဲလဲၣ်လဲၣ် ကဲလဲၣ်လဲၣ်န့ၣ်, နတၢ်န့ၣ်မ့ၢ်ယၤ ဖဲန့ၣ်ဘၣ်ဒီး ကစၢ်စီၤပၤကိးဝဲဒၣ်အပျဲၢ်လၢအတၢ်လဲၤကွၢ်, ဒီးဖဲမဟါကစၢ်နတဲပှၤလဲၤခူၣ်လီၤမုၢ်ဂၤန့ၣ် ဒီးပှၤခူၣ်လီၤနၤ ကစၢ်စီၤပၤသ့ၣ်ညါယံၣ်ဘၣ်, မုၢ်ဂၤတဂၤဒီး ပှၤဖဲန့ၣ်ကစၢ်စီၤပၤဒုးဟ့ၣ်ကယီၤအစိၤ ကစၢ်စီၤပၤတဲဒၣ်, ပှၤတဂၤဒီးသးကဘၣ်ဟ့ၣ်ကူၣ်ထီၣ်တၢ်တမံၤ သးကဘၣ်မၤနးမၤဖှီၣ်ထီၣ်တၢ်တမံၤမံၤအီၤ, မုၢ်ဂၤတဂၤဒီးသးမၤသံအီၤသ့ၣ် သးမၤသံအီၤန့ၢ်ဘၣ်အဃိန့ၣ် သးကဘၣ်ဟ့ၣ်မၤဖှီၣ်မၤနးထီၣ်တၢ်တမံၤမံၤအီၤ, ဖဲန့ၣ်ဘၣ်ဒီးကစၢ်စီၤပၤတတဲနီတမံၤဘၣ် ကစၢ်စီၤပၤဆိကမိၣ်ဃဲဃဲလီၤ တၢ်အံၤသးကဘၣ်မၤယဲလဲၣ်နၤ, ကစၢ်စီၤပၤန့ၣ်ဆိကမိၣ်လၢအသးကံၢ်ပူၤန့ၣ်, မ့မ့ၢ်လၢမုၢ်ဂၤန့ၣ်ဒုးပှၢ်နီၤ ထဲဝဲဒၣ်တၢ်န့ၣ်နီၤ ပှၢ်အတၢ်လဲၤချ့မး, မၤတၢ်န့ၣ်ဝံၤတဝးလံ ဖဲဟါလီၤခီဘၣ်က့ၤအိၣ်ဘှံးသးဘၣ်ဒီး ပှၢ်ကစၢ်စီၤပၤဒုးဆိကမိၣ်ဆိကမိၣ်တၢ်န့ၣ် ဒီတနံၤဝဲခိၣ်နူာ်ပီၢ်ထီၣ်အံၤလီၤ တဲဒၣ်, ကဲသးကိးဖှိၣ်ဒၣ်ပှၤဒူဖိသဝီဖိ, ပှၤဖိဒံဖိသၣ်, ပှၤသူၣ်ဘီၣ်သးစၢ်ကိးဒံနီၢ်ဂၤဒဲးန့ၣ် သးကကိးဒံး, သးကကိး, သးကကိးပှၤသးကမၢဝဲဒၣ်တၢ်ဟဲမံလၢကစၢ်စီၤပၤဟံၣ်န့ၣ်, မ့ၢ်န့ၣ်နီၤ သးကဘၣ်တဲအမုၢ်မ့ၢ်နၤခီန့ၣ် အတၢ်ကဘၣ်မံမီၢ်တၢ်ကိးဂၤဒဲးလီၤ. တုၤလၢမုၢ်မ့ၢ်ဝါထီၣ်သးကစးအီၤဘၣ်ဒီး သးကဘၣ်, တၢ်လၢတၢ်မံမီၢ်ဝဲန့ၢ်ဝဲဒၣ်တၢ်တခါအံၤတခါအံၤန့ၣ် သးကဟ့ၣ်လီၤက့ၤ, ဘၣ်ဒီးသးကမၢဝဲဒၣ်တၢ်လဲၤပှ့ၤ, ဖဲဝဲကစၢ်စီၤပၤန့ၣ် တဲန့ၢ်ဝဲဒၣ်ယဲန့ၣ်ဝံၤဘၣ်ဒီးကဲနီၤ, ဖဲန့ၣ်ဒီးကစၢ်စီၤပၤပျဲၢ်ခိၣ်ဆၢၣ် မိၢ်ယံမါယၤသ့ၣ်တဖၣ်န့ၣ် ဒိထီၣ်မူလံနၤ ဒိထီၣ်မူသီၣ်ဒုဒုန့ၣ်နီၤ, ဒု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 ဝံၤဒီးပှၢ်နီၤ ကစၢ်စီၤပၤပျဲၢ်အဘီၣ်သ့ၣ်တဖၣ်န့ၣ် ပှၤဟဲလံနၤ တၢ်တဲဒၣ်, ဒီးမုၢ်ဂၤဖးတံၢ်ဒီးလၢပှၤကျါသ့ၣ်မုၢ်ဂၤန့ၣ်သ့ၣ်လဲၤ မုၢ်ဂၤလဲၤဝံၤဒီးကဲ ပှၤအိၣ်ဖှိၣ်လီၤပှၤတဲဒၣ်လံနီၤ ကဲနီၤ, ကယဲၢ်မ့ၢ်ပှၤဖိဒံဖိသၣ်အိၣ်လၢဒူပူၤသဝီပူၤသ့ၣ်တဖၣ်န့ၣ် တနၤညါကစၢ်စီၤပၤန့ၣ်နီၤ, ကမၢဝဲဒၣ်တၢ်ဟဲမံလၢအခူပူၤဝ့ၢ်ပူၤအနီၢ်ပူၤန့ၣ်, အဃိန့ၣ်နီၤ မုၢ်မ့ၢ်နၤခီန့ၣ် အဝဲသ့ၣ်ကဘၣ်မံမီၢ်တၢ်ကိးဂၤဒဲးလီၤ. တုၤလၢမုၢ်မ့ၢ်ဝါထီၣ်န့ၣ် ကစၢ်စီၤပၤကစးအီၤ သုမံမီၢ်တၢ်မနုၤလဲၣ်, အဃိန့ၣ် သုကဘၣ်တဲသုမံမီၢ်တၢ်တခါတခါကိးဂၤဒဲးလီၤ. သုမ့ၢ်တတဲဘၣ်ဒီး ကစၢ်စီၤပၤကမၤသံသုလီၤ. အဃိန့ၣ်နီၤ သုကဘၣ်တဲလီၤ. အဃိန့ၣ်ဒီး ကစၢ်စီၤပၤကဟ့ၣ်လီၤသုစ့ ဒီးကစၢ်စီၤပၤကမၢဝဲဒၣ်သုလဲၤပှ့ၤလီၤ. အဝဲတဲဝဲဒၣ်ယဲန့ၣ်ဝံၤဘၣ်န့ၣ်နီၤ မုၢ်ဂၤဖးတံၢ်ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤဝဲတဲပၠးဝဲဒၣ်အဖိအလံၤဘၣ်ဒီး ပှၢ်ဖိသၣ်သ့ၣ်တဖၣ်န့ၣ် လဲၤဝဲဒၣ်လၢဒူပူၤသဝီပူၤ ပာ်ဖှိၣ်ထီၣ်သးဘၣ်ဒီး ပှၢ်ဖိသၣ်သ့ၣ်တဖၣ်န့ၣ် လဲၤဝဲဒၣ်လၢကစၢ်စီၤပၤနီၢ်န့ၣ် လၢအကျါသ့ၣ်န့ၣ် ပာ်ဒီးဖိၣ်ဃဲခိၣ်မီၤအံၤ, ဖိၣ်ဃဲခိၣ်မီၤန့ၣ် အမိၢ်တဲထီၣ်ဝဲဒီး တဲဒၣ်ဒီးမိၢ်, ဒီးကစၢ်စီၤပၤဒီး တၢ်လိၣ်တၢ်လဲၤမုၣ်ဒီး ဟဲဝဲလၢပအိၣ်မၢတၢ်လဲၤမံလၢအအိၣ် ဒ်လဲၣ်လဲၣ်ဒုးကါ ပှၤဖိဒံဖိသၣ်လဲၤဒ်သးကလဲၤအီၤယဲ, ဖဲအပှၤလဲၤကိးဂၤဒဲးန့ၣ် တၢ်တဲဒၣ် ပှၤလဲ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 ၤဝံၤဒ်န့ၣ်နီၤ တၢ်တနၤန့ၣ် ကစၢ်စီၤပၤတဲန့ၢ်ပှၤဖိသၣ်အံၤန့ၣ်ဝံၤဒီး ပှၤမၤန့ၢ်ဝဲဒၣ်အဝဲသ့ၣ်အလီၢ်ကကနနၤနီၤ ပကတဲလၢချ့လီၤ. တုၤလၢမုၢ်ဝါထီၣ်ဝံၤဒီး ကစၢ်စီၤပၤဟဲလံနၤ, ကစၢ်စီၤပၤန့ၣ် အဝဲလဲၤစးဝဲဒၣ်ပှၤဖိသၣ်န့ၣ် စးဒၣ်, ကဲ ဖဲမနၤကသုမံမီၢ်မတၤလဲၣ်. ဖဲမီၢ်ဒီးတၢ်ဖိသၣ်န့ၣ် တဲဒၣ် ကဲသးမံမီၢ်လၢပနၢ်နၤ, ကစၢ်စီၤပၤဟ့ၣ်လီၤစ့ဝံၤ ကစၢ်စီၤပၤတဲအီၤ ကဲလဲၤပှ့ၤပနၢ်န့ၣ် နမံမီၢ်ပနၢ်န့ၣ်. ဖဲမီၢ်ဒီးကစၢ်စီၤပၤလဲၤကဒီးသီတဂၤ, ကဲနဲနမံမီၢ်မတၤလဲၣ် ဖဲမနၤ, ပှၢ်သးဝဲဒၣ်ဒီးသးမံမီၢ်လၢ ကျီၢ်နၤ, နမ့ၢ်လၢကီၢ်ကျီၢ်န့ၣ်အံၤ ကဲလဲၤပှ့ၤ. ဖဲန့ၣ်ဝံၤဒီး အဝဲကဘၣ်ဟးဃုပှ့ၤဝဲဒၣ်ကျီၢ်န့ၣ်, ဖဲဝံၤအဝဲဘၣ်ဟဲက့ၤနဲၣ်ပၠးဒၣ်ကစၢ်စီၤပၤမး. ဖဲဝံၤစးကဒီးဖိသၣ်အသၢတဂၤ ကဲနဲနမံမီၢ်မတၤလဲၣ်. ပှၢ်သးဝဲသးမံမီၢ်လၢကဆီနၤ. ဖဲဝံၤဒီးကစၢ်စီၤပၤဟ့ၣ်လီၤစ့ဝံၤဒီး ကစၢ်စီၤပၤတဲအီၤ ကဲနမ့ၢ်မံမီၢ်ကဆီန့ၣ် လဲၤဃုပှ့ၤဝဲဒၣ်ကဆီဝံၤ သုကဘၣ်ဟဲက့ၤပၠးသး. ဖဲဝံၤလဲၤကဒီးသီတဂၤ ဒၣ်ဖိသၣ်ဒီးအိၣ်ယဲလၢအကယၤသ့နီၤ. ဖဲဝံၤလဲၤကဒီးသီတဂၤဝဲ စးဒၣ်နဲနမံမီၢ်မတၤလဲၣ်. ပှၢ်သးဝဲဒၣ်သးမံမီၢ်မးလၢ မၤသးလၢ ကီၤလၤအူဂၤ. ကန့ၣ်ဝံၤဒီးပှၢ် ကစၢ်စီၤပၤဟ့ၣ်လီၤစ့ဝံၤဘၣ်လဲၤဃု, မၤသးလဲၤတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤဝံၤဒီး ပှၢ်နီၤလၢလီၢ်ခံတၢ်ဒီး ဘၣ်လၢဖိၣ်ဃဲခိၣ်မီၤ, ဖိၣ်ဃဲခိၣ်မီၤဒီး ဝးခိၣ်ဝးနၢ်နၤ တၢ်အံၤဒီး တၢ်အံၤဒီးကမၣ်ကဒီးလံ, သးကတဲတၢ်ဖိတၢ်လံၤစၢၤဒီး ပှၤဒူဖိသဝီဖိ ဖိသၣ်သ့ၣ်တဖၣ်တဲဝဲလၢာ်လံဒီး အဃိန့ၣ် သးကဘၣ်တဲက့ၤမတၤလဲၣ်. အဃိန့ၣ်ဒီး ကစၢ်စီၤပၤဒီး သးမ့ၢ်တစံးဆၢနီတမံၤဒီး တၢ်ဆိကမိၣ်လၢသးကးကီးလီၤ. ဖဲဝံၤဒီးကစၢ်စီၤပၤစး လၢနၤမး ဖိၣ်ဃဲခိၣ်မီၤ, နဲနမံမီၢ်မတၤလဲၣ်. ပှၢ်ကစၢ်စီၤပၤ သးဝဲသးမံမီၢ်တၢ်ဒီး သးမံမီၢ်နီတမံၤဘၣ်နၤ ကစၢ်စီၤပၤ, သးတဲနၤတီတီလီၤ ဒီးဖိၣ်ဃဲတမံမီၢ်နီတမံၤဒီး ဖဲအီၤသးတမံမီၢ်နီတမံၤဘၣ်နၤ ကစၢ်စီၤပၤ. အလါနၤ, နကနီၣ်ပံတနံၤ နနီၣ်လၢနကလံၣ်အီၣ်ကိးမၤထၢထံၣ်လီၤနၤဖဲထံၣ်ဒီး ကဲ နကဘၣ်မံမီၢ်တၢ်တမံၤမံၤ နမ့ၢ်တမံမီၢ်ဘၣ် နမ့ၢ်တတဲပၠးဝဲဒီး ပကမၤသံနၤခဲလၢာ်ဘျီဃီလီၤ. ပှၢ်ဖဲန့ၣ်ဝံၤဒီး ဖိၣ်ဃဲန့ၣ်ဒီး ပျံၤဘၣ်ကစၢ်စီၤပၤသ့ၣ် မၤတသ့မၤတဘၣ်ဒီး တၢ်တမံမီၢ်နီတမံၤဒီး ကစၢ်စီၤပၤမၢန့ၢ်ဆူၣ်သးလဲၤလိာ်ဝံၤဒီး ကစၢ်စီၤပၤ လီၤဆီလၢၤဘၣ် သးမံမီၢ်လၢကံလၢ်, အနဲနမံမီၢ်လၢကံလၢ် ဖဲဝံၤကစၢ်စီၤပၤဟ့ၣ်လီၤကီးစ့ 30 ပၢၤ လၢညါကပှၤသူစ့လၢအပၢၤအပၢၤမး ပှၢ်တပၢၤတပၢၤန့ၣ် အပှ့ၤဒိၣ်မး. ကစၢ်စီၤပၤဟ့ၣ်လီၤစ့ 30 ပှဲၤဝဲ, ကစၢ်စီၤပၤတဲ ကဲ နမံၤမီလံကံလၢ်ဒီး နကဘၣ်လဲၤဃုဝဲဒၣ်ကံလၢ်လီၤ, အဃိန့ၣ် နကဘၣ်ဟဲက့ၤပၠးသး. တၢ်အံၤဒုးကမၣ်ကဒီးလံ, ကံလၢ်ဒီးတထံၣ်တနၢ်ဟူဘၣ်နီတဘျီဒီး တၢ်ဟးတဲတရီဒီးကမၣ်ဒီးလံ, ဖဲဝဲဖိၣ်ဃဲန့ၣ် အဝဲဟဲက့ၤ, ဖိၣ်ဃဲခိၣ်မီၤန့ၣ် ဟဲက့ၤဒီးဟီၣ်ဒီးယၢၤဒီးမဲာ်ထံၣ်ဒီးမဲာ်နိၣ်ဝဲ ဟဲက့ၤဟဲက့ၤဟီၣ်မးယၤ ဟဲက့ၤဟဲက့ၤဟဲက့ၤဝဲပှံၤ အမိၢ်န့ၣ် ကွၢ်စၢဃီၤဝဲဒၣ်, လၢသးဖိခွါဒီး လဲၤမံလၢကစၢ်စီၤပၤဟံၣ်ဒီး ဟဲက့ၤမဲာ်တမုာ်နၢ်တမုာ် ဟဲက့ၤဟီၣ်မးယၤ ဘၣ်မ့ၢ်ဘၣ်ယံာ်မတၤလဲၣ်. အဝဲဟဲက့ၤဟဲက့ၤဟဲက့ၤတုၤလၢဟံၣ်ဘီဒီး အမိၢ်စံးဒီး ဖိခွါ, နလဲၤမံလၢကစၢ်စီၤပၤဟံၣ်ဒီး နဟဲက့ၤဟီၣ်မးယၤဘၢဘၢ မ့ၢ်နဘၣ်လဲၣ်. တမ့ၢ်ဘၣ် မိၢ်ဧၢ, ပှၤကစၢ်စီၤပၤတဂၤန့ၣ်နီၤ ဒီးသးလဲၤမံဒီးတၢ် ပှၤဒူဖိသဝီဖိ ဖိဒံဖိသၣ်လၢအဂၤဒီး အတၢ်စံးဝဲသုမံမီၢ်မတၤလဲၣ်ဒီး သးကတဲအီၤတခါခါဒီး ပှၤတဲဝံၤလၢာ်လံဒီး အဃိန့ၣ်ဒုး သးတဲအီၤသးမံမီၢ်လၢကံလၢ်ဒီး ကစၢ်စီၤပၤမၢသးလဲၤဃုကံလၢ်န့ၣ် တၢ်အံၤဒုးတပ့ၢ်လၢၤဘၣ် ဖိမုၣ်ဧၢ ဖိခွါဧၢ ကစၢ်စီၤပၤမၢနၤယၤန့ၣ်ဒုး နကဘၣ်လဲၤဃုလီၤဒ်သိးနတဲအသိးန့ၣ်. ဒီးမိၢ်ကံလၢ်ဒုးမ့ၢ်အိၣ်ယံာ်ဖဲလဲၣ် ပတထံၣ်ပတနၢ်ဟူဘၣ်နီတဘျီ, မ့ၢ်ပှၤဃုဘၣ်ဘၣ်. ကဲ ဖိခွါဧၢ ဒ်လဲၣ်ဒ်လဲၣ်ဒုး ဒ်သိးလၢကစၢ်စီၤပၤသုတမၤအၢဝဲဒၣ်ပဟံၣ်ဖိဃီဖိဒုး နကဘၣ်လဲၤဃုလီၤ. ဖဲဝဲကနၣ်အမိၢ်တဲအီၤမ့ၢ်ယဲ တၢ်တဲဒၣ် အဝဲကနၣ်ယၤတၢ်မ့ၢ်ယဲဝဲဒီး ဖဲတဲဒၣ် ဒီးမိၢ်ဧၢ သးလဲၤဃုတမုာ်ဘၣ်နၤ, သးမ့ၢ်လဲၤဃုဒုးသးတအီၣ်ဘၣ်နုၢ်လၢၤဘၣ်နၤ. ဖဲဝဲဒီးအမိၢ်တဲအီၤ ကဲ မ့မ့ၢ်ယၤန့ၣ်ဒုး နကဘၣ်ကိးလိဝဲဒၣ်နုၢ်နၤ. ပှၤဖဲန့ၣ်ဝဲန့ၣ်နီၤ တၢ်တဲဒၣ်တၢ်တနံၤန့ၣ် အဝဲဒၣ်တုၤလၢမုၢ်ဝါထီၣ်ဝဲဒုးနီၤ ပှၤတၢ်တဲဒၣ်ဖိၣ်ဃဲခိၣ်မီၤန့ၣ် ဃ့အီၣ်အမိၢ်နုၢ်လဲၤလိာ်လီၤတဲဒၣ်, ဝဲမိၢ်ဧၢ သးဘၣ်သးအီၣ်နုၢ်ယၤ, ဖဲဝဲမိၢ်ဒုးတဟ့ၣ်ဒုးအီၣ်ဘၣ်နၤ. ပှၤနီၤ အဝဲဘၣ်သးအီၣ်နုၢ်ဝဲဒုး ပှၤဃ့အီၣ်နုၢ်ဒီး မိၢ်တဒုးအီၣ်ဘၣ်ဒီးမၤတဘၣ်. မၤကဒီးတနံၤ လၢမုၢ်နၤခီန့ၣ် အဝဲဘၣ်သးအီၣ်နုၢ်ယၤ သူၣ်ကိၢ်သးကိၢ်တဲဒၣ်, ပှၤမိၢ်သးဘၣ်သးအီၣ်နုၢ်ယၤ, ဖဲဝဲမိၢ်န့ၣ် တကနၣ်ဃုအီၤဘၣ်, မိၢ်ဒွးတၢ်လၢဒ်သိးသးကမၢသးဖိခွါတုၤလၢကိးနုၢ် မ့ၢ်န့ၢ်ဘၣ်ဘၣ်ဒီး ကဘၣ်လဲၤဃုတၢ်လီၤ. ဒ်သိးသးမ့ၢ်ဒုးအီၣ်နုၢ်ယၤဒီး အတၢ်တလဲၤဃုတၢ်ဘၣ်ဒီး ကစၢ်စီၤပၤဒ်ကဟဲမၤသံဝဲဒၣ်သးဒီးသးဟံၣ်ဖိဃီဖိလီၤ ဒီးသးဖိခွါလီၤ. အဃိန့ၣ်ဒုးပှၤနီၤ ဖိၣ်ဃဲခိၣ်မီၤန့ၣ် ဃ့အီၣ်နုၢ် အမိၢ်တဒုးအီၣ်ဘၣ်. ဃ့အီၣ်မိၢ်နုၢ်တနၤနၤ အမိၢ်တဒုးအီၣ်, ခံနၤနၤ အမိၢ်တဒုးအီၣ်, ပှၤတၢ်န့ၣ်ထီၣ်ဘးယဲ ခံနံၤသၢနံၤဝံၤဒီး မ့ၢ်တဲလၢတၢ်ကတိၤအလၢာ်န့ၣ်မး ပှၤဖိၣ်ဃဲခိၣ်မီၤန့ၣ် ကိးနုၢ်န့ၣ် တဘျီညါဒီး ဖိၣ်ဃဲခိၣ်မီၤဒီးကိးနုၢ်န့ၣ်လံ. ဖဲန့ၣ်ဝံၤမိၢ်တဲအီၤ ကဲ ဖိခွါဧၢ, တဘျီညါဒီး သးကွၢ်ဒီးနကိးနုၢ်န့ၣ်လံ. အဃိန့ၣ်ဒုး ဒ်သိးလၢနတၢ်လဲၤတၢ်က့ၤအိၣ်အသိးန့ၣ် နကဘၣ်လဲၤလီၤ. ဘၣ်ဆၣ်နာ်က့တချုးလၢနကလဲၤန့ၣ် မိၢ်ကဟ့ၣ်လီၤနၤတၢ်တခါနီၤ. တၢ်တခါအံၤန့ၣ်နီၤ သးဆိကမိၣ်ဒီးကမၤစၢၤနၤလီၤနီၤ. ဖဲန့ၣ်ဝံၤမိၢ်ဟ့ၣ်လီၤခိၣ်မီၤတဘ့ၣ် အမိၢ်တဲအီၤ ကဲ မိၢ်ဟ့ၣ်လီၤနၤခိၣ်မီၤတဘ့ၣ်နီၤ. တုၤလၢမူခိၣ်စူၤလီၤဝါဒံး တုၤလၢနအိၣ်တသ့ ဆိတသ့လၢၤဘၣ်န့ၣ် ကၢထီၣ်ခိၣ်မီၤတဘ့ၣ်ဒီးမူခိၣ်န့ၣ် စူၤန့ၣ်ကကပတုာ်လီၤနီၤ. အမိၢ်တဲအီၤ ဒီးအံၤ ဖိခွါ မိၢ်ဟ့ၣ်လီၤနၤဒီတဘ့ၣ်, ဒီတဘ့ၣ်န့ၣ်နီၤ လၢနအိၣ်နီၢ်ဆံးခါန့ၣ် နအိၣ်ဖျဲၣ်လီၤဃုာ်အီၤ ကဲဝဲဒၣ် အမိၢ်တဲပျီလီၤမး တၢ်သၢခါလၢမိၢ်ကဟ့ၣ်လီၤနၤန့ၣ်နီၤ နနီၢ်ဆံးခါန့ၣ် နအိၣ်ဖျဲၣ်လီၤဃုာ်အီၤနီၤ. အဃိန့ၣ်ဒုး ဒီတဘ့ၣ်ဒုး မိၢ်ဆိကမိၣ်ဒုး နမ့ၢ်လီၤဘၣ်တၢ်ကီတၢ်ခဲတၢ်ဒူတၢ်ဃိၤလၢဒ်သိးနမၤတသ့က့ၤတသ့လၢၤဘၣ်နီၤ. နကလဲၤလၢမဲာ်ညါဒီးနတိတၢ်ဒူတၢ်ဃိၤ နကလဲၤလၢလီၢ်ခံဒီးနတိတၢ်ဒူတၢ်ဃိၤ အဃိန့ၣ် ထုးထီၣ်နဒီတဘ့ၣ်အံၤနီၤ. ဖဲန့ၣ်ဝံၤဒီးအမိၢ်တဲယဲန့ၣ် ဖဲန့ၣ်ဝံၤဒီး အမိၢ်ဟ့ၣ်လီၤလၢအကတၢၢ်တခါန့ၣ် ကဲဝဲဒၣ် အဝဲဒိၣ်ထီၣ်စဲးဒီး ခီၣ်ဖံးန့ၣ်ဒိၣ်ထီၣ်စဲးလီၤ. အမိၢ်ဟ့ၣ်လီၤခီၣ်ဖံးတဆိဝဲတၢ်ဘၣ်အီၤကၠီတၢ်. ဖဲန့ၣ်ဝံၤအမိၢ်တဲအီၤ ကဲ ခီၣ်ဖံးတဆိဒ်သးဆိကမိၣ်ဒ်သိးလၢ ထံမ့ၢ်ဒိၣ် ဒ်သိးလၢနဟးတၢ် နလဲၤတၢ် နခီတၢ်မ့ၢ်တန့ၢ်ဘၣ်န့ၣ်နီၤ ဒ်သိးနမ့ၢ်အဲၣ်ဒိး ဟးလၢအချ့ နမ့ၢ်အဲၣ်ဒိးယူၤလၢတၢ်ဖးဖီန့ၣ် နဒိးထီၣ်ခီၣ်ဖံးတခိၣ်အံၤနီၤ. ဖဲအမိၢ်တဲအီၤယဲန့ၣ်ဝံၤဝံၤန့ၣ်နီၤ ဖိၣ်ဃဲဒုးကၠီထီၣ်ဝဲဒၣ်တၢ်သၢခါလၢအမိၢ်ဟ့ၣ်လီၤလၢအအိၣ်ဖျဲၣ်လီၤဃုာ်ဝဲန့ၣ်နီၤ. ဖဲအဖိၣ်ဃဲတဲဒၣ်ကဲ အမိၢ် နမ့ၢ်အိၣ်တ့ၢ်လီၢ်ခံဒီးအိၣ်တ့ၢ်ဂ့ၤနီၤ. ဖဲန့ၣ်ဝံၤဒီးဖိၣ်ဃဲဒုးစးထီၣ်ဖဲန့ၣ်ဝံၤဒီးခါလီၤခီၣ်န့ၣ်လဲၤလံနီၤ. ဖိၣ်ဃဲဒုးလဲၤလံတၢ်တဲဒၣ် ဖိၣ်ဃဲလဲၤဒုးတသ့ၣ်ညါဘၣ် မ့ၢ်ကံလၢ်ဒုးကအိၣ်ဒီးဖဲလဲၣ် ကွၢ်လၢခိၣ်ကတိၤနါကတိၤဒုးကဒ်လီၤ. ဖိၣ်ဃဲလဲၤ ဖိၣ်ဃဲလဲၤ လဲၤ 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 ဖိၣ်ဃဲလဲၤဒၣ်န့ၣ်နီၤ ထီၣ်ဘးတလါဝံၤတလါ တလါဝံၤတလါဝံၤဒီး ပှၢ်ဖိၣ်ဃဲန့ၣ် ဖိသၣ်ခွါလီၤလီၤ တၢ်တဲဒၣ်. တလါတလါန့ၣ် ဖိၣ်ဃဲန့ၣ် ဒိၣ်ထီၣ်ချ့မး တၢ်တဲဒၣ်. ဖိၣ်ဃဲန့ၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဝံၤ ပှၢ်ဖိသၣ်ခွါအံၤလီၤနၤ. ဖိၣ်ဃဲန့ၣ် လဲၤ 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 လဲၤဝံၤ မ့ၢ်တဲလၢတၢ်ကတိၤလၢအဝဲဒၣ်လဲၤဒၣ်န့ၣ် မၤသးမုၢ်ဟါလီၤ ကယီကယီဝံၤ အဝဲလဲၤန့ၣ် ထံၣ်ဒၣ်လၢဒဲဖိကၠီၣ်ဖဲန့ၣ်ဖျၢၣ်. ဒဲဖိကၠီၣ်ဖဲန့ၣ်အပူၤန့ၣ် မၤသးမုၢ်အူကဲ ဒ်ဂီၤမျၢ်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 ဝံၤ ဖိၣ်ဃဲဒၣ်ဒၣ် သးဘၣ်လဲၤလၢဒဲဖိကၠီၣ်ဖျၢၣ်န့ၣ်အပူၤသၢ. ဖဲအဖိၣ်ဃဲလဲၤလၢဒဲဖိကၠီၣ်ဖျၢၣ်န့ၣ်အပူၤန့ၣ် ဖိၣ်ဃဲလဲၤ လဲၤ လဲၤ လဲၤလၢဒဲဖိကၠီၣ်ဖျၢၣ်န့ၣ်ပူၤ ဖိၣ်ဃဲကိးဒၣ်ဝဲ ဟံၣ်ကစၢ်အိၣ်ဧါ ဟံၣ်ကစၢ်. ဖဲဝဲအိၣ်လၢဖံမုၣ်မဲ ဖံသးပှၢ် ဖံမုၣ်မဲတဂၤ. ဖံမုၣ်မဲန့ၣ် ဟဲမိာ်လီၤကိၣ်ဃဲ မတၤတဂၤလဲၣ် တၢ်လံၤ, ဒီးနၤလၢတၢ်လံၤ. ဖဲန့ၣ်ဝံၤဒီး ဖံသးလဲၣ် တၢ်ကဲသးလဲၣ်. ပှၢ်ဒီးတၢ်လံၤဧၢ သးအိၣ်ဒၣ်အံၤဒီး လၢခံလၢလာ် အနံၣ်လၢအဆံ သးတထံၣ်ပှၤကူပှၤကညီဟဲနီတဂၤဒီး နဲနကလဲၤကက့ၤဂီၢ်ယံာ်ဖဲလဲၣ် ဖံသးပှၢ်န့ၣ်စံးဝဲဒၣ်. ဖဲန့ၣ်ဝံၤဒီး ဖိၣ်ဃဲခိၣ်မီၤန့ၣ်တဲဒၣ် တၢ်လဲၤသးက့ၤတၢ်ဒီးပှၤနီၤ, သးမ့ၢ်ဘၣ်တဲနၤတီတီန့ၣ်နီၤ သးဝဲဒၣ်ဒုး သးကလဲၤဃုဝဲဒၣ်စ့လၣ်မး မ့ၢ်နနၢ်ဟူဘၣ်ဘျီဘျီယဲ ပှၤကိးလၢစ့လၣ်န့ၣ်, ဖဲန့ၣ်မးဒီး ပှၢ် မ့မ့ၢ်သးဒ်သးတနၢ်ဟူဘၣ်နီၤ ဒီးတၢ်လံၤဧၢ နကလဲၤတၢ်ဒုးလၢတၢ်မဲာ်ညါဒုးလီၤပျံၤလီၤဖုးနီၤ, နမ့ၢ်လဲၤလၢညါန့ၣ် အိၣ်ဒီးဒီးတကးဒီမိၢ်ဖးခံဒု, ဒီးတကးဒီမိၢ်ဖးခံဒုန့ၣ် အါတက့ၢ်လၢပှၤလဲၤခီဂာ် ခူခီဂာ်ဝ့ၢ် တပူၤဧါ, နလဲၤခီဂာ်ဒီးတကးဒီမိၢ်ဖးခံဒု နမ့ၢ်ပူၤန့ၣ်လၢမဲာ်ညါန့ၣ် အိၣ်ဒီးခူအိၣ်ဒီးဝ့ၢ်ဒ်နီၤ, ကစီၤပၤခူကစီၤပၤဝ့ၢ်စ့ၢ်န့ၣ် ဘၣ်သ့ၣ်သ့ၣ်ဒ်အတၢ်ကအိၣ်ဧါသၢ အဃိန့ၣ်တၢ်လံၤ, ဖံဝဲဒုးဖံသ့ၣ်ညါညါလီၤ အဃိန့ၣ် နမ့ၢ်လဲၤဒီးပလီၢ်သူၣ်ပလီၢ်သးအံၤ ဒီးတၢ်လံၤ နဟဲတၢ်ဒီးတၢ်ခံလံ အဃိတၢ်တနၤညါမံယီဒီးဖံဖဲ, ဖံအီၤဖိၣ်ဃဲန့ၣ် မၤတသ့မၤတဘၣ်ဒီးဘၣ်ဘီဒုးဒီး ကလဲၤလၢမဲာ်ညါဒီးတၢ်ခံလံအဃိန့ၣ် အဝဲမံယီဒီးဖံမုၣ်မဲဖဲန့ၣ်တနၤ, တုၤလၢမုၢ်ဝါထီၣ်ဝီဒီးဖံမုၣ်မဲဂဲၤဆၢထၢၣ်ဖီတ့အီၣ်ကၠီဒၣ်ဝဲဖိၣ်ဃဲန့ၣ် အီၣ်မ့ၤအီထံဝဲတဲဒၣ်ဖံဧၢ သးကလဲၤကဒီးလီၤ, ဖဲမ့ၢ်ဖိၣ်ဃဲန့ၣ်စးထီၣ်လဲၤကဒီးဒၣ် ဖိၣ်ဃဲခိၣ်မီၤန့ၣ် စးထီၣ်လဲၤကဒီးဒၣ်န့ၣ် တၢ်တဲဒၣ် ဖိၣ်ဃဲလဲၤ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 နီၤ တၢ်တဲဒၣ်, ဖိၣ်ဃဲန့ၣ်လဲၤကဒီးဒၣ်န့ၣ်, ဖိၣ်ဃဲလဲၤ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 နီၤ တၢ်တဲဒၣ်, ဖိၣ်ဃဲလဲၤလဲၤလဲၤဝံၤဒီးပှံၢ်နီၤ, ဖိၣ်ဃဲထံၣ်ဒၣ်ဒီးတကးဒီမိၢ်ဖးခံဒုန့ၣ် ထံၣ်ဆိဝဲ တၢ်တဲဒၣ်, ဒီးတကးဒီမိၢ်ဖးခံန့ၣ် ထံၣ်ဆိဝဲဒၣ်ဒီးတၢ်နၢဘၣ်လၢပှၤကညီကၠိဝဲ ဒီးတကးဒီမိၢ်ဖးခံန့ၣ်, ပှၤပှၤပှၤဖုပှၢ်မုၢ်ပှၢ်ကွၢ်လၢာ်န့ၣ်, လီၤဂာ်မးလၢ ယုၢ်သံၣ်ဖိလဲၣ်, ဖဲဝဲဝဲတဲလီၤသးလၢဟဲက့ၤန့ၣ် ဝံၤဒီးတဲဒၣ်, ကဲ မုၢ်ပှၢ်ဧၢ မ့မ့ၢ်အန့ၣ် နဲနလဲၤစၢ်တရံးကျဲ နလဲၤဖၠးလၢကျဲန့ၣ် နလဲၤနဲလၢမဲာ်ညါဘၣ်န့ၣ်, သးဝဲသးကအိၣ်လၢလီၢ်ခံဘၣ်, နလဲၤလဲၤလဲၤပှၤတဂၤန့ၣ် မ့ၢ်တိဒီးနၤန့ၣ် ကဟဲက့ၤဂုာ်လီၢ်ခံလီၤ, မ့ၢ်ဟဲက့ၤဂုာ်လီၢ်ခံန့ၣ် ကတိဒီးသးလီၤအဃိန့ၣ် လဲၤလဲၤဝဲက့ၤမ့ၢ်တဘၣ်နီတပူၤလၢၤန့ၣ် ပကဖီၣ်အီၣ်လီၤ. ပှၢ်ဖဲဝဲဒီးတကးဒီမိၢ်ဖးခံဒုန့ၣ် တဲလီၤသးဃဲ, မ့ၢ်လၢအမါတဒုန့ၣ် လဲၤဖၠးဝဲဒၣ်လၢဖၠးလၢဝဲ လဲၤအိၣ်ပာ်ဝဲဒၣ်လၢဖိၣ်ဃဲခိၣ်မီၤအမဲာ်ညါန့ၣ်, မ့မ့ၢ်ဖိၣ်ဃဲခိၣ်မီၤသ့ၣ်ညါဘၣ်, ဖိၣ်ဃဲခိၣ်မီၤန့ၣ် လဲၤဝဲဒၣ်ဟးဒၣ်န့ၣ် ဟးတခီခီ သးအိၣ်ဒီးတၢ်ခီခီနီၤ, လဲၤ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 ဝဲန့ၣ် ပှံၢ်နီၤ ဖိၣ်ဃဲခိၣ်မီၤလဲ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 ၤ ကွၢ်ဝဲဒၣ်လၢမဲာ်ညါဒီး အ့ မ့ၢ်တၢ်မနုၤတဒုလၢတထံၣ်ဘၣ်နီၢ်ခဲနီၢ်ခီဒီး မဲာ်သၣ်လီၤပျံၤလီၤဖုး မဲာ်တဘ့ၣ်ဒိၣ်တဘ့ၣ်ဒိၣ် နီၢ်ဖးဒိၣ်ဖးတုၤပှံၢ်အတၢ်ဟဲဃီလံဒီး ဖဲဝဲဒီးတကးဒုန့ၣ်တဲဒၣ် နကလဲၤဖဲလဲၣ်နီၤ သးကအီၣ်နၤလီၤနီၤ, ပှံၢ် ဖိၣ်ဃဲခိၣ်မီၤတဲဒၣ် ဟ့ တဘၣ်အီၣ်သးတဂ့ၤ တဘၣ်အီၣ်သးတဂ့ၤနီၤ, ဖဲဝဲဖိၣ်ဃဲန့ၣ် ဟဲက့ၤဂုာ်လီၤလီၢ်ခံဒီး ဟဲက့ၤဟဲက့ၤဟဲက့ၤစံၣ်လၢလီၢ်ခံပၤဒီး ဟဲက့ၤစံၣ်တီတီဖိဒီး ဟဲတိၢ်မးလၢဒီးတကးဖးတံၢ်ဒုဒီး တၢ်အံၤဒုးမၤကဒီးလဲၣ် ဒီးတကးဒီမိၢ်ဖးခံဒု လၢမဲာ်ညါပၤဒီး ဟဲလၢလီၢ်ခံပၤဒီး ဟဲဟဲဟဲဘၣ်ဒီး ပှၢ်ဖိၣ်ဃဲဒု ကလဲၤလၢမဲာ်ညါလဲၤတသ့ ကဂုာ်လၢလီၢ်ခံဒီးဂုာ်တသ့အဃိန့ၣ်ဒုး ပှၤကျဲကတၢၢ်လၢာ်လီၤ. ဖဲန့ၣ်ဘၣ်ဝဲနီၣ်ဘၣ်လၢအမိၢ်တဲ နကလဲၤလၢမဲာ်ညါန့ၣ် နမ့ၢ်တိၢ်တၢ်ကီတၢ်ခဲန့ၣ် လဲၤလၢမဲာ်ညါလဲၤတသ့ လဲၤလၢလီၢ်ခံလဲၤတသ့န့ၣ် ထုးထီၣ်နဒီတဘ့ၣ်ဒီးယိးထီၣ်လၢတၢ်ဖးဖီန့ၣ်နီၤ. ဖဲဝဲဖိၣ်ဃဲခိၣ်မီၤန့ၣ် အဝဲယိးထီၣ်ဝဲဒၣ်ဒီဖးထီ ဒီသူဒီပိဝဲန့ၣ် ယိးထီၣ်ထံၣ်န့ၣ် လီဝါဒံးလီဖျးလီၤ ဒီးတကးခံဒုန့ၣ်ထံၣ်န့ၣ် အိၣ်တတီၤဖိဘၣ်ဒီးတကးခံဒုန့ၣ်ရံလီၤ တၢ်တဲဒၣ် ဒီးတကးခံဒုန့ၣ်ရံလီၤဝံၤဒီး ဖိၣ်ဃဲခိၣ်မီၤန့ၣ် လဲၤဖီၣ်ကွၢ်ဒၣ် ဖီၣ်ကွၢ်ဒၣ်ဝံၤဒီး ဒီးတကးန့ၣ်မၤသးလၢ ဒီးတကးခံဒုန့ၣ် တကသါလၢၤဘၣ်. ဖဲန့ၣ်ဝံၤဒီး ဖိၣ်ဃဲခိၣ်မီၤကွၢ်ဒွးဒၣ်လၢ ဒီးတကးခံဒုဒုးအဒၣ်သံ ဖဲန့ၣ်ဝံၤဖိၣ်ဃဲဒုးစးထီၣ်လဲၤကဒါကဒီးဒၣ်န့ၣ် တၢ်တဲဒၣ် ဖိၣ်ဃဲလဲၤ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 ဒီးပှံၢ်နီၤ ဖိၣ်ဃဲလဲၤတိၢ်ဒီးထံကျိတဘိန့ၣ်နီၤ ထံကျိတဘိန့ၣ်ဒီးမူခိၣ်စူၤနီၤ ဖဲန့ၣ်ဆၢကတီၢ်န့ၣ် ဘၣ်လၢမူခိၣ်စူၤလီဝါဒံးဒီးထံကျိတဘိန့ၣ်နီၤ ဒိၣ်လီၤယၤ ဖဲန့ၣ်ဝံၤဒီး ဖိၣ်ဃဲဒုး ဖိၣ်ဃဲန့ၣ်မ့ၢ်ဒၣ်တဲဒၣ် ဖိၣ်ဃဲဒုးမၤသ့မၤတဘၣ်ဒီးထံကျိတဘိဒီးကခီဒီးခီပာ်ဝဲလဲၣ် ထံကျိဒိၣ်ရၣ်ဒီး ဖဲန့ၣ်ဝံၤဒီးဖိၣ်ဃဲန့ၣ် အဝဲကၢၢ်ထီၣ်ဝဲဒၣ်ခိၣ်မီၤဝံၤဒီး အဝဲဒိးထီၣ်ဒၣ်ဒီးအခီၣ်ဖံးဝံၤဒီး ဖိၣ်ဃဲန့ၣ်ဖုထီၣ်ဒ်န့ၣ်နီၤ လဲၤယၤလၢတၢ်ဖးဖီန့ၣ်ဝံၤဒီး ဟဲက့ၤလီၤတဲာ်လၢ ဒီးဟီၣ်ခိၣ်လိၤဝံၤဒီးခီဝဲဒၣ်ထံကျိဘိန့ၣ်ပာ်နီၤ ခီဒၣ်ထံကျိဘိန့ၣ်ပာ်ဝံၤဒီး ဖိၣ်ဃဲန့ၣ်စးထီၣ်လဲၤကဒီးလီၤနီၤ ဖိၣ်ဃဲလဲၤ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 ဝံၤဒီးပှၢ်နီၤ မုၢ်ဟါလီၤဖဲန့ၣ်ကယီကယီဝံၤဒီး ဖိၣ်ဃဲထံၣ်ကဒီးဖံမုၣ်မဲာ်ဟံၣ်တဖျၢၣ်လံနီၤ ဖဲဝံၤဒီးဖိၣ်ဃဲထံၣ်ကဒီးဖံမုၣ်မဲာ်ဟံၣ်တဖျၢၣ်ဝံၤဒီး ဖိၣ်ဃဲန့ၣ် လဲၤစးဝဲဒၣ် Hello ဟံၣ်ကစၢ်ဝဲဂၤ ဒ်သိးစးဝဲဒၣ် မ့ၢ်ဟံၣ်ကစၢ်ဝဲဂၤယၤ ဖဲဝဲထီၣ်လၢဖံသးပှၢ် ဖံသးပှၢ်တဲဒၣ်အံၤ ဒီးတၢ်လံၤဖိ ဒီးနၤတဂၤဒီး မ့ၢ်နကလဲၤက့ၤဖဲလဲၣ် ဖဲဝဲတဲဒၣ်မ့ၢ်ဘၣ်ဖံဧၢ သးဝဲဒၣ်သးဃုစ့လၣ် ဘၣ်ဒီးဖံန့ၣ်စးဝဲဒီး အဝဲတဲပျးဒၣ်တဆီဘၣ်တဆီ တဆီဘၣ်တဆီ ဒ်သိးကစီၤပၤမၢအီၤန့ၣ်နီၤ ဖဲဝဲဒီးတဲဒၣ်ဒီးဖံဧၢ တၢ်တနၤညါဒီး သးဟးမုၢ်ခံလံအဃိန့ၣ် သးကမံအီၤဖဲနဟံၣ်မး ဖဲဝဲဒီးဖံသးပှၢ်န့ၣ်တဲအီၤဒီး နမံသ့လီၤ တဘၣ်ကိၢ်တဘၣ်ဂီၤတဂ့ၤ ဖဲဝဲဒီးတၢ်တဲဒၣ်ဖိၣ်ဃဲန့ၣ် တၢ်တနၤန့ၣ် အဝဲမံဝဲဒၣ်ဖဲဖံန့ၣ်ဟံၣ်န့ၣ်နီၤ တၢ်တဲဒၣ် မ့ၢ်ဖဲန့ၣ်ဖံန့ၣ်ဟံၣ်ဝဲ ဝဲစးဝဲဒၣ်တုၤလၢမုၢ်ဝါထီၣ်ဝဲစးဒၣ်ဒီးဖံဧၢ ပှၤကိးလၢစ့လၣ်န့ၣ် မ့ၢ်နနၢ်ဟူဘၣ်ယၤ ဖဲဝဲဒီးဖံသးပှၢ်န့ၣ်တဲအီၤ နၢ်ဟူဘၣ်နီၤ ကစီၤပၤလၢမဲာ်ညါတဝ့ၢ်န့ၣ် နလဲၤစးဝဲ သးနၢ်ဟူအဝဲ သးနၢ်ဟူလၢအအိၣ်ဒီးစ့လၣ်နီၤ ကဲ မ့မ့ၢ်ဒ်သးကလဲၤစးဒံး ဖဲဝဲဖိၣ်ဃဲတုၤလၢမုၢ်ဝါထီၣ်ဝဲန့ၣ် ဖိၣ်ဃဲန့ၣ်စးထီၣ်လဲၤလီၤတၢ်တဲဒၣ် ဖိၣ်ဃဲလဲၤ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 နီၤ တၢ်တဲဒၣ် ဖိၣ်ဃဲလဲၤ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 ဝဲန့ၣ် ပှၢ်မ့ၢ်တဲလၢတၢ်ကတိၤလၢၤဘၣ်န့ၣ်နီၤ ဖိၣ်ဃဲလဲၤတုၤလၢကစီၤပၤဝ့ၢ်ဝ့ၢ်န့ၣ်ဘၣ်ဒီး အဝဲဒၣ်လဲၤတုၤဘၣ်ဒီး ကစီၤပၤထံၣ်ထီၣ်ဘၣ်ဒီး ကစီၤပၤသမံသမိးဘၣ်ဒီး ဖိၣ်ဃဲန့ၣ် တဲပျးဝဲဒၣ်ကစီၤပၤန့ၣ် တၢ်ဂ့ၢ်တၢ်ကျိၤတဆီဘၣ်တဆီ တဆီဘၣ်တဆီဘၣ်ဒီးပှၢ်နီၤ. ကစီၤပၤန့ၣ်စ့လၣ်အိၣ်နီၤ, ကစီၤပၤန့ၣ်သးကညီၤကဒီးဖိၣ်ဃဲဘၣ်ဒီး ပှၢ်စ့လၣ်အိၣ်နီၤ. ဖဲအဝဲတဲဒၣ်ကဲနီၤ ဖိဒိၣ်ဖိၣ်ဃဲ သးမ့ၢ်ဟ့ၣ်လီၤနၤဒီးပှၤ သးဘၣ်ယိၣ်လၢနတဟဲက့ၤဟ့ၣ်က့ၤသးဘၣ်. အဃိန့ၣ်ဒီး ဒ်လဲၣ်ဒ်လဲၣ်ဒီး သးကဒိးတ့ဒိးဖျီနၤဒီး သးဖိမုၣ်မ့ၢ်နဆိကမိၣ်ဆိကမးယဲလဲၣ်နီၤ, နမ့ၢ်အဲၣ်ဒိးန့ၢ်ဝဲဒၣ်စ့လၣ်အံၤ. ဖဲဝံၤဒီး ဖိၣ်ဃဲန့ၣ် မၤတသ့မၤတဘၣ်ဒီး ဒီးကစၢ်စီၤပၤ မ့ၢ်ဘၣ်ဒိးတ့ဒိးဖျီသးဒီး နဖိမုၣ်ဒီး ပကဒိးတ့ဒိးဖျီဒီး ကျဲလၢဂၤတအိၣ်နီတဘိဒီး ဘၣ်ဒိးတ့ဒိးဖျီလၢသု. စးဖဲန့ၣ်ဝံၤဒီး ပှၤကစီၤပၤတဂၤန့ၣ် အဝဲဒိးတ့ဒိးဖျီဝဲဒၣ်အဖိမုၣ်ဒီးဖိၣ်ဃဲလံနီၤ. ဖဲမးဒိးတ့ဒိးဖျီသးဒီး တၢ်တဲဒၣ်လၢကစီၤပၤဖိမုၣ်သဒါန့ၣ်သ့ၣ်န့ၣ် ကွၢ်ဖိၣ်ဃဲဂ့ၤနီၤ. ကွၢ်ဖိၣ်ဃဲဘၣ်ဘၣ်သူၣ်ဘၣ်သးဖိၣ်ဃဲလီၤ ဒီးအပၢ်ဒိးတ့ဒိးဖျီဒီး အဝဲသူၣ်မံသးမုာ်လီၤ. လၢဒိးတ့ဒိးဖျီသးအံၤဝံၤန့ၣ် ကစီၤပၤဟ့ၣ်လီၤဝဲဒၣ်ဖိၣ်ဃဲခိၣ်မီၤန့ၣ်လၢဒ်သိး စ့ညၣ်န့ၣ် စ့လၣ်မး အဝဲဟ့ၣ်လီၤဝဲဒၣ်စ့လၣ်အံၤဝံၤဒီး ပှၤဖိၣ်ဃဲဒုးဒီး မ့ၢ်ဟဲက့ၤလၢကျဲဒုးကတိၤဒီးတၢ်ဒူတၢ်ကိးဒီဒူၣ်လီၤ. အဃိန့ၣ် တအဲၣ်ဒိးလၢအမါဟဲက့ၤဘၣ်နီၤ. ဖိၣ်ဃဲအဲၣ်ဒိးဟဲက့ၤတဂၤလီၤ. ဖဲန့ၣ်ဝံၤဒီး ဖိၣ်ဃဲန့ၣ် တဲန့ၢ်ဝဲဒၣ်အမါန့ၣ် ကဲမုၢ်ပှၢ်သးဟဲက့ၤတဂၤလီၤ. ပှၤမ့မ့ၢ်လၢအမါနီၢ်ပၤမုၣ်ဖိန့ၣ် တဲဒၣ်အသးဝဲသးတက့ၤဘၣ်နီၤ. နီၢ်နီၢ်ကီၢ်န့ၣ် အမါကစီၤပၤတဝ့ၢ်န့ၣ်သ့ၣ်န့ၣ် ကဲပှၤသူပှၤပိာ်အံၤ နာ်က့ဖိၣ်ဃဲတသ့ၣ်ညါဘၣ်. ဖဲအဝဲတဲဝဲဒၣ် သးကက့ၤယ့ၣ် ပှၤအမါဒုး တဲအီၤလၢ သးကက့ၤလီၤ. ဖိၣ်ဃဲအီၤဒုးတဲအမါလၢတလိၣ်က့ၤဘၣ် ကျဲတၢ်ကီတၢ်ခဲအိၣ်ဒီဒူၣ် သးကက့ၤလီၤ. ဘျီဒၣ်တဲဒၣ်လၢအမါန့ၣ် အိၣ်ဝဲဒၣ်ဒီး တၢ်ဂီၤလွံၢ်ဒုယ့ၣ်ဒီး တၢ်ဂီၤလွံၢ်ဒုန့ၣ် အဝဲမ့ၢ်ယူၤလၢတၢ်ဖးဖီမ့ၢ်တၢၤလီၤတဲာ်ဝဲန့ၣ် တၢ်ကဲထီၣ်ဒ်သိးလၢလၢဖးဒိၣ်မတၤလီၤတဲာ်ဘၣ်ပှၤကူပှၤကညီသံယဲန့ၣ်မး. ဖဲဝံၤတၢ်စိတၢ်ကမီၤအိၣ်ဖဲန့ၣ်တကွဲး ဖဲဝံၤဒီးဖိၣ်ဃဲဒုးကဟဲက့ၤလီၤ. ဖဲဝံၤအဝဲတဲဒၣ်အမါ မ့မ့ၢ်န့ၣ် တၢ်ကမံတ့ၢ်ကဒီးတနၤ အဝဲတဲဒိးလၢအမါဒိးဒၣ်လၢသးမါမ့ၢ်မံကဒၢဘၣ်မး သးမ့ၢ်ဘၣ်က့ၤဒီးသးက့ၤ အဝဲတဲ သးတက့ၤဒီးသးကမံတ့ၢ်ကဒီးတနၤ. ဖဲန့ၣ်ဝံၤဖိၣ်ဃဲန့ၣ် အဝဲတဲဒၣ်အမါန့ၣ် ကဲနကသ့ၣ်တအိၣ်နီတဒုယၤ နကသ့ၣ်. ဖဲဝံၤဒီးအဝဲဒၣ် ကဲဒၣ်မါကသ့ၣ်ဝံၤမါလဲၤနဲၣ်ပၠးလၢကသ့ၣ်အလီၢ်နီၤ ပှၢ်ကသ့ၣ်လၢဂၤသ့ၣ်တဖၣ်န့ၣ်ဒုး ဒိၣ်တဒုဒိၣ်တဒု တၢ်က့ၤဖိၣ်ဃဲတဃုထၢဘၣ် ဖိၣ်ဃဲဃုထၢလၢကသ့ၣ် ဖိၣ်ဃဲန့ၣ် ဃုထၢဒၣ်လၢကသ့ၣ်မိၢ်ဃဲၤဒုန့ၣ်ဝံၤဒီး အဝဲဟံးန့ၢ်ဃာ်ဒၣ်ကသ့ၣ်မိၢ်ဃဲၤဒုန့ၣ်ဃဲနီၤ. ဖဲဝံၤဒီးဖိၣ်ဃဲဒိးထီၣ်ဒၣ်ဒီးကသ့ၣ်ဃဲန့ၣ်ဃဲ ဖဲန့ၣ်ဝံၤဒီးအဝဲခိးကွၢ်ဒၣ်လၢအမါမဲာ်မ့ၢ်ကဒၢနီၤ ဖဲန့ၣ်ဝံၤအဝဲတဲဒၣ် ကဲမုၢ်ပှၢ်နီၤ လဲၤလီၤဖီၣ်စုၤန့ၢ်ဝဲဒၣ်သးတၢ်ဒ်နီၤ ပှၢ်လံအီၤဒုးသးလီၤဘဲယၤ ဖဲန့ၣ်ဝံၤဒီး အမါန့ၣ်ဖီၣ်တ့ၢ်အီၣ်တၢ်ဖဲအမါမဲာ်ကဒၢဆၢကတီၢ်န့ၣ်နီၤ ဖိၣ်ဃဲန့ၣ်နီၣ်ထီၣ်ဒၣ်ကသ့ၣ်နီၤ နီၣ်ထီၣ်နီၣ်ထီၣ်နီၣ်ထီၣ်ကသ့ၣ်ဒီးလၢအမါန့ၣ် နၢ်ဟူဝဲဒၣ်ကသ့ၣ်ကိးထီၣ်န့ၣ်နီၤ. အဖိၣ်ဃဲယူၤထီၣ်လၢတၢ်ဖးဖီတကုာ်ဒီးအမါန့ၣ် ဖီၣ်ဝဲဒၣ်ကသ့ၣ်အခီၣ်ဒ့န့ၣ်ချုးတကပၤနီၤ. ချုးတကပၤဝံၤဖိၣ်ဃဲယူၤယူၤဝံၤမါတဲအီၤအ့ၣ်ဒီးဖုပှၢ်ဧၢ နမၤယါလဲၣ် နမၤသးယဲဒုးပ့ၢ်ဘၣ် သးတဲနၤသးက့ၤပိာ်နခံဒီး ပှၢ်နီၤ မ့မ့ၢ်လၢဖိၣ်ဃဲဒုးဒိးကသ့ၣ်ဝံၤမါဒုး ဟံးဃာ်တ့ၢ်ဝဲဒၣ် ကသ့ၣ်ခီၣ်န့ၣ်တခီနီၤ တၢ်တဲဒၣ် ဖိၣ်ဃဲယူၤလၢတၢ်ဖးဖီ ပှၢ်အမါဒုးဟံးဃာ်လီၤနီၤ. ဖဲအဝဲတဲဒၣ်ဝဲန့ၣ် ဖုပှၢ်ဧၢနီၤ ပှၢ်ကဂၤသးမ့ၢ်လီၤတဲာ်ဒုးသးကသံလီၤ အဃိန့ၣ် ကၠီလီၤ. ဖဲန့ၣ်ဝံၤဒီး တၢ်တဲဒၣ်ပှၢ်ဖိၣ်ဃဲမၤတသ့မၤတဘၣ်ဝံၤဖိၣ်ဃဲ ကၠီလီၤဝဲဒၣ်လၢတၢ်လီၢ်လၢအဂၤတတီၤနီၤ. ဘၣ်ဒီးတၢ်လီၢ်လၢအဂၤတတီၤန့ၣ် မၤသးအိၣ်ဒီးထံကျိဖိမတၤဖိဝံၤဒီး ဖိၣ်ဃဲန့ၣ် တဲဒၣ်ဒီးမုၢ်ပှၢ်ပတဲနၤလံဒီး တၢ်တဲနၤ တၢ်မ့ၢ်က့ၤလၢကျဲန့ၣ် ဒ်သိးတၢ်ကီတၢ်ခဲန့ၣ် ကဘၣ်ယၤဒီဒူၣ်ယၤအဃိန့ၣ် တဘၣ်က့ၤပိာ်သးခံတဂ့ၤဒီး နဂၤနပ့ၢ်ထီၣ်ကဒီးကသ့ၣ်ခီၣ်ချုးကဒီးတခီ. ဖဲဝံၤမါတဲနၤသးတဲနၤလံမ့ၢ်ယါနီၤ သးကက့ၤဒီး ဖဲဝံၤဖိၣ်ဃဲမၤတသ့မၤတဘၣ်လၢၤဘၣ်ဝံၤဒီး ဖိၣ်ဃဲတဲ မ့ၢ်က့ၤဒီးက့ၤ. ဖဲန့ၣ်ဝံၤဒီး ဖိၣ်ဃဲဒီးအမါန့ၣ် ဒိးထီၣ်က့ၤဝဲဒၣ်ကသ့ၣ်မူးမူးနီၢ်နီၢ်ဝံၤ ဖိၣ်ဃဲန့ၣ်ဟဲက့ၤနီၤ. ဖိၣ်ဃဲဟဲက့ၤဒိးဝဲဒၣ်ကသ့ၣ်ဒီး ဒိးထီၣ်ဝဲဒၣ်အခီၣ်ဖံးန့ၣ် အခီၣ်ဖံးန့ၣ် အကဲခီၣ်ဖံးသူပူၤဘၣ်ဒီး အတၢ်ယူၤလၢတၢ်ဖးဖီသ့ဒံးဧါ. ဖဲဝံၤဒီးအတၢ်ယူၤလၢတၢ်ဖးဖီဒီးကသ့ၣ်န့ၣ် ဖိၣ်ဃဲဒိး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  ဟဲက့ၤ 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 ဟဲက့ၤဝံၤဒီးပှၢ်နီၤ ဖိၣ်ဃဲကွၢ်ကၠိလီၤဝဲဒၣ်လၢတၢ်ဖီလာ်န့ၣ် ထံၣ်ဝဲဒၣ်ဖံသးပှၢ်တဂၤန့ၣ် ဖဲဝံၤဖိၣ်ဃဲန့ၣ် ကွၢ်လီၤဒၣ်ဖံသးပှၢ်တဂၤဒီး အတၢ်မၤသးလီၤဂာ်မးလၢသးမူလီၤမ့ၢ်နီၤ. ဖဲန့ၣ်ဝံၤဒီး ဖိၣ်ဃဲန့ၣ်ကွၢ်လီၤဝဲဒၣ်ပှၤတဂၤဒီး လီၤဂာ်မးလၢအမူလီၤဝံၤဒီး ဖိၣ်ဃဲန့ၣ်ကၠီလီၤဝံၤဒီး ကၠီလီၤဝံၤဒီး ဒီးအမူတဂၤဃီ အမူတဂၤန့ၣ် ဃဲလီၤ ဒ်သိးဃဲလီၤယါ ဒ်သိးလီၤဂာ်လၢတအီၣ်ဘၣ်မ့ၤတအီၣ်ဘၣ်ထံဘၣ်န့ၣ် လီၤဂာ်လၢပှၤတဒုးအီၣ်ဒုးအီတၢ်ဘၣ်န့ၣ်. ဖဲန့ၣ်ဝံၤန့ၣ်နီၤ တုၤလၢအမူန့ၣ်ထံၣ်ထီၣ်ဝဲဒၣ်အဖိခွါဝံၤန့ၣ် ဖီဝံဖီကဲ ဖဲန့ၣ်ဝံၤဒီး အဝဲ မ့မ့ၢ်လၢ ဒ်သိးကစီၤပၤဖိမုၣ်ဂၤန့ၣ် အီၤဒုးတဲဒၣ်ကဲနီၤ သးကဲဝဲဒၣ်နဒ့ၣ်မုၣ်မး တဲပၠးကၠါဘၣ်ဝံၤဒီးပှၢ်တၢ်န့ၣ် ဖဲန့ၣ်ဝံၤဒီး ဖိၣ်ဃဲအမါန့ၣ်တဲန့ၢ်အီၤ ကဲဖုပှၢ် မ့မ့ၢ်နၤဒုးနအိၣ်ဖဲအံၤနီၤ အဃိန့ၣ် နွံသီမ့ၢ်တပှဲၤဒံးဘၣ်န့ၣ်နီၤ စ့လၣ်လၢနဟဲက့ၤကၠီၤတခါန့ၣ် တဘၣ်လဲၤဒုးနဲၣ်ပၠးကစီၤပၤတဂ့ၤနီၤ. နမ့ၢ်လဲၤဒုးနဲၣ်ပၠးကစီၤပၤလၢစ့လၣ်ဝဲန့ၣ်နီၤ ကိးဖှိၣ်ကယဲၢ်မ့ၢ်ကစီၤပၤခူအဝ့ၢ်နီၤ အပျဲၢ်အဘီၣ်န့ၣ် မ့ၢ်တၢ်ဟဲအိၣ်ဖှိၣ်ဖဲန့ၣ်တဖှိၣ်ဃီဒီး နဲနအိၣ်နဲလၢ တၢ်ဖီခိၣ်ဒီး နနဲၣ်ပၠးအီၤစ့လၣ်န့ၣ်နီၤ နကဘၣ်မၤယါန့ၣ်လီၤ. နွံသီမ့ၢ်ပှဲၤဘၣ်မး နကဘၣ်မၤယါန့ၣ်နီၤ. အဝဲတဲန့ၢ်ဝဲဒၣ် အဝဲန့ၣ်ဝံၤဒီးကဲနီၤ နီၢ်ပၤမုၣ်ဖိန့ၣ် အဝဲကွဲထီၣ်ဝဲဒၣ်ဖိၣ်ဃဲအမိၢ်ဝံၤ ဒိးထီၣ်ကသံၣ်ဝံၤ နီၢ်ပၤမုၣ်ဖိန့ၣ် က့ၤယူၤကဒါက့ၤဒၣ်လၢအတၢ်အိၣ်တၢ်ဆိးအလီၢ်န့ၣ် မ့မ့ၢ်လၢ ဖိၣ်ဃဲအီၤဒုးအိၣ်ဝဲဒၣ်လၢအဟံၣ်ဃးမ့ၢ် ပှၢ်အဖံန့ၣ်ဝံၤဒုး ကစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ကစီၤပၤန့ၣ် နၢ်ဟူဝဲဒၣ်လၢဖိၣ်ဃဲက့ၤလံနၤ. ပှၢ်အဖံန့ၣ်ဝံၤဒီး အဝဲသ့ၣ်ကွၢ်လီၤသးမဲာ်ဘၣ်နၢ်ဘၣ်နၢ်ဝံၤဒီး ဟဲဒီဖှဲးနၤ. ဟဲဒီဖှဲးဝံၤဒီး ဟဲစံးဝဲဒၣ်ဖိၣ်ဃဲန့ၣ် ကဲဖဲလဲၣ်နစံးလၢ်. ဖဲဝံၤဖိၣ်ဃဲတဲအီၤ ကဲနီၤ ကစၢ်စီၤပၤဧၢ နကဘၣ်အိၣ်ခိး 7 သီမ့ၢ်ပှဲၤဘၣ်မး သးကနဲၣ်နၤစံးလၢ်နီၤ. ခဲဒုး 7 သီတပှဲၤဒံးဘၣ် အဃိန့ၣ်ဒုးသးနဲၣ်နၤတသ့ဒံးဘၣ်နီၤ. ပှၢ်အဝဲတဲဝဲဒၣ်ယဲန့ၣ်ဝံၤဒီး အဝဲတဲန့ၢ်ဒၣ်လၢ အဝဲတဲန့ၢ်ဒၣ် ကစီၤပၤန့ၣ်ဝံၤ ကစီၤပၤဒုးက့ၤအိၣ်ခိးဒၣ်န့ၣ် ကစီၤပၤအိၣ်ခိးအိၣ်ခိးအိၣ်ခိးတသီဝံၤတသီ တသီဝံၤတသီနီၤ. တုၤထီၣ်လၢ 7 သီဝံၤဒီး ဖိၣ်ဃဲန့ၣ် လဲၤဝဲဒၣ်လၢကစီၤပၤနူပူၤဝံၤဒီး လၢတၢ်ပျီဖးလဲၢ်န့ၣ် ဖိၣ်ဃဲန့ၣ် အိၣ်ဝဲဒၣ်လၢဘးတကပၤ ကစီၤပၤအိၣ်ဝဲဒၣ်လၢဘးတကပၤဝံၤဒီး အဝဲဖိၣ်ဃဲန့ၣ်တဲဒၣ် ကဲ ကစီၤပၤကိးဖှိၣ်နဖိနလံၤ နပျဲၢ်နဘီၣ်န့ၣ် ဟဲအိၣ်ဖှိၣ်ဖဲန့ၣ်နီၤ. ဖဲဝံၤဒီးဖိၣ်ဃဲနဲၣ်ပၠးစ့လၢ်အံၤ သုထံၣ်ဧါစ့လၢ်နီၤ. ဖဲန့ၣ်အဆၢကတီၢ်န့ၣ် လၢတၢ်သတူၢ်ကလာ်န့ၣ် တၢ်တဲဒၣ်နီၤ ဖိၣ်ဃဲအမါ ဒီးဖိၣ်ဃဲအမါန့ၣ် ဟဲဒိးဝဲဒၣ်ကသံၣ်ယူၤနီၤ. ဟဲတုၤလၢတၢ်ဖးဖီဖဲကစီၤပၤအိၣ်ဖှိၣ်ရိဖှိၣ်အလီၢ်ဖဲန့ၣ်ဝံၤဒီး ဖိၣ်ဃဲအမါန့ၣ် တၢၢ်လီၤဝဲဒၣ်တၢ်ဂီၤဖိလွံၢ်ဒုနီၤ. တၢၢ်လီၤဝဲဒၣ်တၢ်ဂီၤဖိလွံၢ်ဒုန့ၣ်ဝံၤန့ၣ်နီၤ လၢအကျါန့ၣ် ပာ်ဝဲဒၣ်ဒီးကဆီဝါတဒု ကဆီဝါဒုန့ၣ် လီၤတဲာ်ထံၣ်န့ၣ်နီၤ. ကစီၤပၤန့ၣ်ကွၢ်ဝဲဂ့ၤရၣ်ဒီး လၢကစီၤပၤကလဲၤဖီၣ်ဘူးဝဲဒၣ်ကဆီဝါဒုန့ၣ်ဘျီဃီန့ၣ်နီၤ ကဆီဝါဖိဖးထံၣ်န့ၣ် တကဲမ့ၢ်ဘိလီၤတဲာ်န့ၣ် တၢ်တဲဒၣ်. ဖဲန့ၣ်ဝံၤဒီးပှၢ်နီၤ ကစီၤပၤပျဲၢ်အဘီၣ်ဒီး ပျဲၢ်အဘီၣ်အခူအဝ့ၢ်ဒီးဖိအမါန့ၣ် သံလၢကၠီပျီဖဲန့ၣ်တဘျီဃီန့ၣ် ပှ့ၢ်မ့မ့ၢ်လၢဖိၣ်ဃဲဒုးကၠီၣ်ထံဘၣ်ယၤသးဒီး ဖဲဝံၤဒီးတုၤလၢဖိၣ်ဃဲကွၢ်ထီၣ်တၢ်ဖးဖီဝံၤဒီး ထံၣ်ဒၣ်လၢအမါဝံၤဒီး အမါဟဲက့ၤယူၤလီၤဝံၤဒီး တဲဒၣ်ကဲ ကဲဖုပှၢ် က့ၤက့ၤလၢသးခူသးဝ့ၢ်အီၤ. ဖဲဝံၤဖိၣ်ဃဲစံးအမါန့ၣ် ဒီးနမၤယဲဘၣ်လဲၣ်. ဖဲဝံၤမါတဲအီၤ ကဲနီၤ ပှၤလၢသူၣ်အၢသးသီညါန့ၣ် ကဘၣ်မၤယဲလီၤနီၤ. တၢ်လၢကစီၤပၤန့ၣ် ကဘၣ်ပၢထံပၢကီၢ်န့ၣ် ကဘၣ်အဲၣ်ဝဲဒၣ်အပှၤဒူဖိသဝီဖိ ကဘၣ်မ့ၢ်တၢ်ထဲသိးတုၤသိးလီၤ. အဃိန့ၣ် ကစီၤပၤန့ၣ် ခီဖျိလၢ အပၢတၢ်ပြးတၢ်တဘၣ်ဘၣ်အဃိန့ၣ်နီၤ ကဘၣ်သံယဲလီၤနီၤ. ဖိၣ်ဃဲကနၣ်ဒၣ်မ့ၢ်ယဲနီၤ. ဖဲန့ၣ်ဝံၤဖိၣ်ဃဲက့ၤ ပိာ်ကဒါက့ၤဝဲဒၣ်အမါခံန့ၣ်နီၤ. အဃိန့ၣ် ဖိၣ်ဃဲက့ၤဝံၤန့ၣ် ဖိၣ်ဃဲက့ၤအိၣ်က့ၤဒၣ်မုာ်မုာ်ခုၣ်ခုၣ်ဝံၤ ဖိၣ်ဃဲက့ၤအိၣ်ဒီးအမါန့ၣ် မၤသး တလါခံလါဝံၤ ဖိၣ်ဃဲန့ၣ် ဟဲက့ၤကဒါက့ၤဒၣ်လၢ အတၢ်အိၣ်တၢ်ဆိးလၢအအိၣ်တ့ၢ်ဝဲဒၣ်လၢအနီၢ်ဆံးခါ အိၣ်တ့ၢ်လီၢ်လံၤဝဲဒၣ်ဖဲန့ၣ်ဝံၤဒီး ဖိၣ်ဃဲန့ၣ် ဟဲက့ၤသူၣ်ထီၣ်က့ၤခူ ဟဲက့ၤသူၣ်ထီၣ်က့ၤဝ့ၢ်ဝံၤ ဖိၣ်ဃဲန့ၣ် အိၣ်ဘၣ်က့ၤဒၣ်မုာ်မုာ်ခုၣ်ခုၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် စးထီၣ်ဖဲန့ၣ်န့ၣ်နီၤ. ပှၤတဘၣ်မၤအီၣ်ခုမၤအီၣ်သံၣ် ပှၤတဘၣ်ဖံးမၤတၢ်နးနးကျၢၤကျၢၤလၢၤဘၣ်နီၤ. အဃိန့ၣ်ဒုး တၢ်တဲတယုၢ်ဒုးကတၢၢ်ဝဲဒၣ်ဖဲန့ၣ်နီၤ. အဃိန့ၣ် ယတဲဒၣ်တဲပူဒုး ယဆိကမိၣ်ဒီး တၢ်တဲပူဒုး ယဆိကမိၣ်ပှၤတဲအိၣ်လံဒုးသ့ၣ်ညါဘၣ်နီၤ. အဃိန့ၣ်ဒုး ပှၤတဲမ့ၢ်အိၣ်ဒီးဝံသးစူၤနီၤ ကဲဒၣ် ဒ့မုၣ်ဖိတဂၤဒီးအဝဲ ဟဲဆှၢထီၣ်န့ၢ်မး အဝဲဘၣ်သးကနၣ်လၢယကလုၢ် အဝဲမၢဝဲဒၣ်ယတဲပၠး အဃိန့ၣ် ယတဲဒၣ်အီၤလီၤနီၤ. အဃိန့ၣ် ဒ်လဲၣ်လဲၣ်ဒီး တၢ်ဘျုးကိးဒံနီၢ်ဒဲးနီၤ လၢသုအဲၣ်ဒိးကနၣ်ယတၢ်တဲပူကိးဒံနီၢ်ဒဲး တၢ်ဘျုးဖးဒိၣ်.